စံးဘျုးယွၤတဂ့ၤ, တၢ်ပ့ၤနီၣ်လဲၤဒီးယွၤတဂ့ၤ, ဒီးမ်အံၤဒွးထီၣ်ယွၤတၢ်ဆိၣ်ဂ့ၤ, အဘျုးအဖှိၣ် အိၣ်လၢပှဲၤဝဲထီဘိ, ဟါလ့လူယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤလၢတၢ်ထီကတၢၢ်လၢတဂီၤညါန့ၣ်လီၤ. ပဃ့တၢ်ဆိၣ်ဂ့ၤ လၢပှၤဒီးတၢ်အဲၣ်တၢ်ကွံတၢ်သးကညီၤပၢ်စီဆှံယွၤလၢမူခိၣ်, တဂီၤညါပသးကဒီးပစံးဘျုးက့ၤနၤ လၢကစၢ်ဒီတညါ, လၢကစၢ်နမ့ၢ်ယွၤတဂၤလၢပှၤဒီးတၢ်အဲၣ်ဒိးတၢ်သးကညီၤအါ, နမ့ၢ်ယွၤလၢတ့လီၤမူခိၣ်တ့လီၤဂီၤခိၣ်, ယွၤလၢနအိၣ်ဒီးတၢ်အဲၣ်တကဒံကဒါ, တဘၣ်ဆံးဘၣ်စှၤနီတဘျီဘၣ်. အဃိန့ၣ် မ်နမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤစိၤစိၤဃၣ်န့ၣ်တက့ၢ်. ပစီၤပၤတဂီၤညါအံၤ ပဖုဆ့ၣ်နီၤထီၣ် ဒီးပမၤတၢ်ဂ့ၤ, တၢ်ဟဲကိးဖျိယွၤအအိၣ် ဒီးပမ့ၢ်ဘၣ်တၢ်ဆၢကတီၢ်ဂ့ၤ, ပဟဲထီၣ်လၢတၢ်ဘူၣ်လီၤဘါလီၤ ဒ်သိးဒီးပကန့ၢ်ရ့ပမုၢ်ဆါတနၤ, ဒီးပတံၤပစ့ၢ်ကီးဒီပုၢ်ဒီဝဲၢ် ယွၤအခ့ယွၤအပှၤ, ပှၤဂီၢ်မုၢ် အိၣ်လၢတၢ်လီၢ်အါပူၤအကျါတဂီၤညါ, လၢကစၢ်တဖျၢၣ်ဃီ ဒ်သိးဒီးပကန့ၢ်ရ့လိာ်မုၢ်လိာ်ပသးဒီးနၤ လၢတဂီၤညါ ခီဖျိလၢတၢ်မၤလိစ့ၢ်ကီးနကလုၢ်ကထါ, ကစၢ်ဘၣ်စံးထီၣ်ပတြၢၤနၤ ဒီးပကဘါထုကဖၣ်ဒီးနၤ, ပဃ့လၢကစၢ်ယွၤနကဟဲလီၤလၢပဆူၣ်ကျါတဂီၤညါ, ဟဲလီၤဒီးပၢပသူၣ်ပသး ဒီးမၤပှဲၤပသူၣ်ပသးလၢတၢ်ဆိၣ်ဂ့ၤ, လၢတၢ်သူၣ်ဆီဆါဆှံ, လၢခီဖျိလၢပၢ်စီၤပၤယွၤအိၣ်ဒီးမၤစၢၤပှၤ, ဘျးန့ၣ်စ့ၢ်ကီးပတၢ်ဂံၢ်စၢ်ဘါစၢ်, တၢ်လီၤထူလီၤကးဒီးပှၤသ့ၣ်တဖၣ်ခဲလၢာ်ခဲဆ့တဂီၤညါ စူၢ်ထီၣ်ပတၢ်အိၣ်မူလၢကစၢ်ယွၤ, ဒ်သိးပကမၤန့ၢ်ဘၣ်တၢ်အိၣ်မူလၢအလၢအပှဲၤလၢယွၤကထံၣ်မဲာ်ညါ စၢၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါပဒီပုၢ်ဝဲၢ်ကိးဒံအါဂၤလၢဖုဆ့ၣ်နီၤထီၣ်ဝဲ တၢ်အိၣ်မူပူၤ ပှဲၤဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဆါအုး, ပှဲၤဒီးတၢ်ဆူးတၢ်ဆါ တၢ်ကုၢ်ကစွါ ကိးဝဲ, ဒီးပဃ့ဘါထုကဖၣ်လၢကစၢ်နကဟဲလီၤဒီး ဆိၣ်ဂ့ၤဘၣ်က့ၤပဒီပုၢ်ဝဲၢ် ပှၤလၢဘၣ်ကီဘၣ်ခဲ ပှၤလီၤဘှံးလီၤတီၤ, ဒီးပှၤအိၣ်လၢတၢ်ကုၢ်ကစွါပူၤသ့ၣ်တဖၣ်တဂီၤညါ ကစၢ်နကဒုးဖုဆ့ၣ်နီၤထီၣ်ဝဲသ့ၣ်တဖၣ် လၢတၢ်အိၣ်ဆူၣ်အိၣ်ချ့ တၢ်မၤန့ၢ်အီၣ်ကဲ, ကဘၣ်တၢ်ဃ့ဘါထုကဖၣ်လၢကစၢ်န့ၣ်လီၤ. တဂီၤညါပာ်လီၤက့ၤတၢ်ဆၢကတီၢ်လၢနစုပူၤလီၤ ဆိၣ်ဂ့ၤဒီးမၤစၢၤပှၤ, စးလၢနၣ်ရံၣ်ခၢၣ်သ့လၢကတၢၢ် ပဃ့နၤကိးပသူကစၢ်ခရံာ်မံၤ ပၢ်ယွၤတမူခိၣ်, အၤမ့ၣ်. ဝဲလၢဂ့ၤ, ကစၢ်ယွၤဘျုးဖှိၣ်တဘၣ်နီၤ, တဂီၤညါစံးဘျုးယွၤဘျုးဖှိၣ်လၢ ပမၤန့ၢ်ဒီးတၢ်ဆၢကတီၢ် တၢ်ခွဲးတၢ်ယာ်ဂ့ၤလၢတဂီၤလံ, လၢပန့ၢ်ရ့လိာ်မုာ်လိာ် ဘူၣ်ထီၣ်ဘါထီၣ်စ့ၢ်ကီးယွၤလၢတဂီၤညါ မ့ၢ်တၢ်သူၣ်ခုသးခုဒိၣ်ဒိၣ်အါန့ၣ်လီၤ. ပသးခုသူၣ်လိာ်မုာ်ဘၣ်နီၤ ကစၢ်ယွၤပှၤဂီၢ်မုၢ် ဒီးယွၤအခ့ယွၤပှၤကိးနီၢ်ဂၤဒဲးတဂီၤညါ, လၢပဖုဆ့ၣ်နီၤထီၣ်ဒီးပချုးန့ၢ်ဘၣ်တၢ်ဆၢကတီၢ်ဂ့ၤဒ်အံၤ, လၢပကန့ၢ်ဟ့ၣ်လၤကပီၤစ့ၢ်ကီးကစၢ်ယွၤ ပခီဃီဒီးနံၣ်ထီၣ်စီၤန့ၣ်ဒီး 5 နံၣ်ဒီးလံ, ချ့ဒိၣ်မးနီၤ, မုၢ်နံၤမုၢ်သီတဖၣ်လဲၤစါရုၢ်ရုၢ်, တဘျီပမ့ၢ်တဆိကမိၣ်နီတမံၤဒီးကလဲၤဒ်န့ၣ် ဘၣ်ဆၣ်ပမ့ၢ်ဆိကမိၣ် လီၤတံၢ်လီၤဆဲးနီၤ, တဘျီတၢ်မုၢ်နံၤမုၢ်သီတဖၣ်လၢအအိၣ်ဒီးပှၤန့ၣ် ဒုၣ်ဒိၣ်ပှ့ၤဒိၣ်ဒိၣ်မးနီၤ, ပမ့ၢ်စူၢ်အီၤလၢ ကဲထီၣ်တၢ်ဆိၣ်ဂ့ၤတက့ၢ် မ့ၢ်ဘၣ်တၢ်တဘျုးမံၤ, ဘၣ်ဆၣ်ပမ့ၢ်စူၢ်လၢတၢ်တဲနံၤကီၣ်ကး လၢတၢ်ဂုၤတၢ်ဂၤလၢကဟးဂီၤကွံာ်ဖးတြၢ်နီၤ, ပကစံးဘျုးယွၤဘျုးဖှိၣ် ပမၤန့ၢ်ဘၣ်တၢ်ဆၢကတီၢ်ဂ့ၤဝဲန့ၣ်လီၤ. ပကအိးထီၣ်တၢ်ဆါဝံၤလၢ 247 တၢ်ကစီၣ်အမုာ်, 247 တၢ်ကစီၣ်အမုာ် ဘၣ်ဖျါတၢ်အဲၣ်မူခိၣ်လၤကပီၤဒုးသ့ၣ်ညါပှၤ, ယွၤပှ့ၤက့ၤပှၤ ဟ့ၣ်လီၤတၢ်အုၣ်က့ၤခီၣ်က့ၤ စ့ၢ်စီးလၢအသွံၣ်အိၣ်ဖျဲၣ်လၢသး, မ့ၢ်ယတၢ်ကစီၣ် ယတၢ်သးဝံၣ် စံးပတြၢၤယ့ၣ်ၡူးကိးမုၢ်နံၤဒဲး, မ့ၢ်ယတၢ်ကစီၣ် ယတၢ်သးဝံၣ် စံးပတြၢၤယ့ၣ်ၡူးကိးမုၢ်နံၤဒဲး. တၢ်ကစီၣ်အမုာ် ဘၣ်ဖျါတၢ်အဲၣ် မူခိၣ်လၤကပီၤ ဒုးသ့ၣ်ညါပှၤ, ယွၤပှ့ၤက့ၤပှၤ ဟ့ၣ်တၢ်အုၣ်ခီၣ်က့ၤ စ့ၢ်စီးလၢအသွံၣ်အိၣ်ဖျဲၣ်လၢသး, မ့ၢ်ယတၢ်ကစီၣ် ယတၢ်သးဝံၣ် စံးပတြၢၤယ့ၣ်ၡူးကိးမုၢ်နံၤဒဲး, မ့ၢ်ယတၢ်ကစီၣ် ယတၢ်သးဝံၣ် စံးပတြၢၤယ့ၣ်ၡူးကိးမုၢ်နံၤဒဲး, ဆီလီၤယသးန့ၣ် မုၢ်ဆါအါအါ, ယထံၣ်မူခိၣ်အါဝဲတြီၢ်အိၣ်ထီၣ်, မူခိၣ်ကလူးစ့ ဟဲလီၤလၢထါ, ဆိယွၤတၢ်အဲၣ်ဒီးတၢ်သးကညီၤ, မ့ၢ်ယတၢ်ကစီၣ် ယတၢ်သးဝံၣ် စံးပတြၢၤယ့ၣ်ၡူးကိးမုၢ်နံၤဒဲး, မ့ၢ်ယတၢ်ကစီၣ် ယတၢ်ဆါမံၤ, စံးပတြၢၤယ့ၣ်ၡူးကိးမုၢ်နံၤဒဲး, ဆီလီၤယသးဒီး န့ၢ်တၢ်အိၣ်ဘှံး လၢယ့ၣ်ၡူးဖိစၢ် ကုၢ်ဘၣ်ဆိၣ်ဂ့ၤ, ဆိၣ်စီၤဒီးခိးတၢ် ကွၢ်ထီၣ်ဆူထါ, အတၢ်ဂ့ၤတၢ်ဒီး အဲၣ်လုၢ်မုၢ်ယၤ, မ့ၢ်ယတၢ်ကစီၣ် ယတၢ်ဆါမံၤ, စံးပတြၢၤယ့ၣ်ၡူးကိးမုၢ်နံၤဒဲး, မ့ၢ်ယတၢ်ကစီၣ် ယတၢ်ဆါမံၤ, စံးပတြၢၤယ့ၣ်ၡူးကိးမုၢ်နံၤဒဲး. အၤမ့ၣ်. မုၢ်တၢ်ဆၢမံၤလီၤ. တဂီၤညါ ပကထီၣ်ကစီၣ်လုၢ်ထါလံာ်စီဆှံခံတီၤ, တၢ်တတီၤန့ၣ် ဖဲလံာ်အ့းဖ့းစူး အဆၢဒိၣ် 4 အဆၢဖိ 22, 23, အ့းဖ့းစူး အဆၢဒိၣ် 4 အဆၢဖိ 22, 23, ဒ်သိးသုကဘ့ၣ်လီၤကွံာ်သုနီၢ်လီၢ်လံၤ, ဘၣ်ဃးဒီးသုတၢ်မၤလၢပျၢၤ လၢအအုၣ်စံးဝဲ, ဒ်တၢ်လီၤတၢ်ဝ့ၤအတၢ်သးကွံအသိးန့ၣ်, ဒီးဒ်သိးသုကကဲထီၣ်ပှၤစီၤ လၢသးအတၢ်ဆိကမိၣ်, ဒီးကူစိာ်ထီၣ် သုနီၢ်စီၤတ့ၤအသး လၢတၢ်လီၤဂာ်ဒီးယွၤအသိး, လၢတၢ်တီတၢ်လိၤဒီးတၢ်စီဆှံနီၢ်နီၢ်အပူၤတက့ၢ်. အၤမ့ၣ်. ခံတီၤတတီၤန့ၣ် ပကဖးလၢလံာ်ဝံယၡါယၤ, ဝံယၡါယၤ အဆၢဒိၣ် 43 အဆၢဖိ 22, 23. ဝံယၡါယၤ 43 အဆၢဖိ 18, 19, ဝံယၡါယၤ 18, 19, 18, 19. တၢ်လၢအခီၣ်ထံးတဖၣ်သ့ၣ်နီၣ်ထီၣ်က့ၤအီၤတဂ့ၤ, ဒီးတၢ်လၢပျၢၤလၢစီၤတဖၣ်ဆိကမိၣ်လၢအဂ့ၤတဂ့ၤ. ကွၢ်ကွၢ်, ယမၤတၢ်စီတမံၤလီၤ. ခဲကနံၣ်အံၤကမဲထီၣ်လီၤ. အၤမ့ၣ်. พระวจนะคำของพระเจ้านะครับ ที่เราจะศึกษาร่วมกันในเช้าวันนี้ ปรากฏในพระธรรมเอเฟซัสบทที่ 4 ข้อที่ 20, 22, 23. เอเฟซัสบทที่ 4 ข้อที่ 22, 23. พระวจนะคำของพระเจ้ากล่าวว่า เพื่อรับการสร้างท่าทีความคิดจิตใจขึ้นใหม่ และเพื่อสวมตัวตนใหม่ ซึ่งพระเจ้าทรงสร้างขึ้นให้เป็นเหมือนพระองค์ในความชอบธรรมและความบริสุทธิ์ที่แท้จริง อาเมน. ခံတီၤတတီၤန့ၣ် ပကွၢ်လၢလံာ် ตอนที่ 2 นะครับ อิสยาห์บทที่ 43 ข้อที่ 18, 19 ข้อที่ 18, 19. จงลืมสิ่งที่ผ่านพ้นไปมาแล้ว อย่าฝังใจกับอดีต ดูเถิด เรากำลังทำสิ่งใหม่ มันเริ่มขึ้นแล้ว อาเมน. တဂီၤညါ ပကမၤလိစ့ၢ်ကီး စးကလုၢ်ထါတၢ်ဂ့ၢ်မိၢ်ပှၢ် တဲဝဲဒၣ် တၢ်စးထီၣ်စီၤလၢအဂ့ၤ, တၢ်စးထီၣ်စီၤလၢအဂ့ၤ, การเริ่มต้นใหม่ที่ดี. တဂီၤညါ ကစၢ်ယွၤကလုၢ်ကထါ ကတိၤတၢ်ဒီး ပှၤအံၣ်စရ့လးဖိ, နမ့ၢ်ကွၢ်လၢ ကွၢ်ကိးက့ၤလၢအဆၢဖိ 1 အဆၢဖိ 2 အဆၢဖိ 3 န့ၣ်, ကစၢ်ယွၤတဲဘၣ်ပှၤအံၣ်စရ့လးဖိလၢတဘၣ်ပျံၤတၢ်ဘၣ်. နခီဂာ်နထံ, နခီဂာ်နမ့ၣ်အူ, တဘၣ်ပျံၤတၢ်ဘၣ်, ယကအိၣ်ဒီးနၤ. ဒီးဟဲတုၤဝဲအဆၢဖိ 18, 19 န့ၣ်, တဲဝဲဒၣ်ခဲအံၤန့ၣ်, စးဖံးနီၣ်ဃံး တၢ်လၢအလီၢ်လံၤတၢ်ပူၤကွံာ်တဖၣ်န့ၣ်, တၢ်လၢ အတမၤထီၣ်မၤထီနတၢ်မူသ့ၣ်တဖၣ်န့ၣ် စးဖံးနီၣ်ဃံးလၢဖး, တနံၤညါအံၤန့ၣ် ယကမၤထီၣ်တၢ်လၢအစီၤလၢသုဂီၢ်လီၤ. ယကမၤထီၣ်လၢစီၤလၢသုဂီၢ်လီၤ. အဃိန့ၣ် တနံၤညါအံၤ စံးဝဲစံးဖးစ့ၢ်ကီး နကဘၣ်အိၣ်မူဒီး မၤထီၣ်မၤထီက့ၤစ့ၢ်ကီးနတၢ်အိၣ်မူလၢအစီၤစ့ၢ်ကီးန့ၣ်လီၤ. ဒီးစီၤပီလူးတဲစ့ၢ်ကီးဝဲတဂီၤညါလၢ အ့းဖ့းစူးအဆၢဒိၣ် 4 အဆၢဖိ 20 ဒီးတဆၢဒိၣ်ညါမး စီၤပီလူးတဲဘၣ်ဃးဒီးတၢ်အိၣ်မူအစီၤ အဂ့ၢ်စ့ၢ်ကီး တၢ်ကၢ်ထီၣ်တၢ်အိၣ်မူအစီၤ လၢအကကဲထီၣ်တၢ်ဘၣ်ဃးဒီးယွၤ ကကဲထီၣ်တၢ်အတီအလိၤ တၢ်ကၠီတၢ်ဆှံလၢယွၤအဂီၢ်. အဃိတဂီၤညါ ပကမၤလိဘၣ်ဃးဒီး တၢ်စးထီၣ်ဂ့ၤ တၢ်စးထီၣ်စီၤလၢအဂ့ၤ การเริ่มต้นใหม่ที่ดี ပကစးထီၣ်ဒ်လဲၣ် တဂီၤညါ ကစၢ်ယွၤကလုၢ်ကထါဆိလိပှၤ တၢ်တမံၤန့ၣ်န့ၣ် ကစးထီၣ်တၢ်စီၤစ့န့ၣ်န့ၣ် အဆၢဖိ ဝံယၡါယၤအဆၢဒိၣ် 43 အဆၢဖိ 18 န့ၣ် တဲလၢ ลืมอดีต စးဖဲနီၣ်ဃံးတၢ်ပူၤကွံာ်တဖၣ် စးဖဲနီၣ်ဃံး တဂီၤညါ နတၢ်အိၣ်မူလၢနကစးထီၣ်တၢ်စီၤစ့န့ၣ်န့ၣ် စးဖဲနီၣ်ဃံးတၢ်လၢတကြၢးတဘၣ်. စီၤပီလူးတဲလၢဖံလံးပံးအဆၢဒိၣ် 3 အဆၢဖိ 13 တဲန့ၣ်က့ၤ ယကပာ်စးဖဲနီၣ်ကွံာ်တၢ်အိၣ်လၢယလီၢ်ခံ ဒီပုၢ်ဝဲၢ် နံၤလၢအပူၤကွံာ်တနံၤ တၢ်လၢအဂ့ၤဘၣ် တၢ်လၢအမူအနီၢ်အိၣ်စ့ၢ်ကီး လၢပကဘၣ်ဆ့ၣ်နီၤထီၣ်က့ၤဒီးစံးဘျုးယွၤ ဂ့ၤထီၣ်က့ၤယွၤအဘျုးအဖှိၣ် ဘၣ်ဆၣ်ကအိၣ်ဒံးတၢ်တဘျုးမံၤလၢ ပဘၣ်စးဖဲနီၣ်ဃံးအီၤ ပဘၣ်စးဖဲနီၣ်ဃံး တၢ်လီၢ်လံၤလၢအတကြၢးတဘၣ်, တၢ်လၢအတမၤထီၣ်မၤထီပတၢ်အိၣ်မူ, တၢ်လၢအတဒုးသးခုပှၤ, တၢ်လၢအတဒုးဂ့ၤဒီးပတၢ်အိၣ်မူနီတမံၤန့ၣ် အိၣ်ဒံးခၢၣ်ထီၣ်ခၢၣ်လီၤလၢပတၢ်အိၣ်မူပူၤ. တဘျီဘျီ ပလဲၤလၢညါတစဲး မ့ၢ်ဒ်လၢပနီၣ်ဘၣ်ဒ်တၢ်လီၢ်လံၤဖီဃးတဖၣ်န့ၣ် ပနီၣ်ဘၣ်ဒ်တၢ်လၢပျၢၤ လံာ်စီဆှံလၢစီၤပီလူးတဲဝဲဒၣ်တၢ်လၢပျၢၤ တဲဒ်သိးသုကဘ့ၣ်လီၤကွံာ် သုနီၣ်လီၢ်လံၤဘၣ်ဃးဒီးသုတၢ်မၤလၢပျၢၤ. အဘျီန့ၣ် တနံၤညါန့ၣ် ပှၤလၢဟဲက့ၤကဲပှၤခရံာ်ဖိ တဘျီနီၣ်ဘၣ်ဒ်တၢ်လၢခံလၢပျၢၤ, နီၣ်ဘၣ်ဒ်တၢ်ဒုၣ်တၢ်ထူ, နီၣ်ဘၣ်ဒ်တၢ်ဂ့ၤတၢ်ဂ့ၤ ခၢၣ်ထီၣ်ခၢၣ်လီၤ နီၣ်ဘၣ်ဒ်တၢ်အမံၤအစၢ် လၢပှၤခရံာ်ဖိတကျၢၤနီၣ်ဘၣ်လၢၤဘၣ်. ဘၣ်ဆၣ်တဘျီနီၣ်ဘၣ်ဒ် တၢ်ကျါန့ၣ် မၤတံာ်တာ်ပတၢ်စူၢ်တၢ်နာ်က့ၤတဘျီဘျီ, ဒီးမၤတံာ်တာ်စ့ၢ်ကီးပတၢ်အိၣ်မူက့ၤ, တဘျုးဘျီညါ ဟဲကဲထီၣ်သးလၢ ကစၢ်ယွၤမူခိၣ်စ့တဖၣ်အကျါ, လီၤဂာ်လၢ လဲၤတပီန့ၢ်ဘၣ်. တဘျီဘျီပဟးလၢ ပှၤခရံာ်ဖိကျါဘါယွၤနံၣ် 40 50 တၢ်ဒုၣ်တၢ်ထူဒ်သိးလၢပျၢၤဒံး, တဘျီဘျီမၤဒ်တၢ်ဂ့ၤတၢ်ဂ့ၤတဘျုးမံၤဒ် ဒ်သိးပှၤလၢပျၢၤတၢ်မၤန့ၣ်, အဃိန့ၣ်ကဲထီၣ်တခါလၢ လီၤဆိကမိၣ်တမး, တုၤလဲၣ်တဘျီဘျီ ပှၤစံး လဲၤဖးလီၤဂုာ်စး, ဖးလီၤဘုဘ့ၣ်, ဖးလီၤခိၣ်ခိၣ်နွဲၣ်ခိၣ်, တဲဒၣ်က့ၤက့ၤလၢပျၢၤန့ၣ် ဒ်သိးဒီး ကန့ၢ်ဆူၣ်ထီၣ်ဖျါထီၣ်တၢ်, အံၤန့ၣ်ပှၤခရံာ်ဖိတၢ်ဒ်န့ၣ်အိၣ်ဒံး, တဘျီဘျီတုၤဒၣ်လဲာ်လၢ ဟ့ၣ်ယုၢ်လီၤ တၢ်ထူးတၢ်တီၤမ့ၢ်ကျိၣ်မ့ၢ်စ့တဖၣ် ဖးလီၤလၢကၠူၣ်ပူၤ ဒ်သိးတဲတဲမ့ၢ်က့ၤလၢမူခိၣ်ဘီမုၢ်ကက့ၤပှ့ၤဒၣ်ဝဲတၢ်, ပမ့ၢ်ဆိကမိၣ်လၢ တၢ်ဆိကမိၣ်ဒ်တကလုာ်န့ၣ် အတဘၣ်ဃးဒီးလံာ်စီဆှံနီတစဲးဘၣ်, လံာ်စီဆှံကံကျါ, တၢ်မၤတဂီၤညါအံၤန့ၣ် ပှၤနီၣ်ဘၣ်ဝဲအိၣ်ဒံး, ပှၤဆိကမိၣ်ဝဲလၢအဂ့ၢ်အိၣ်ဒံး, တဂီၤညါဒီပုၢ်ဝဲၢ် နမ့ၢ်တဲလၢနတၢ်အိၣ်မူတကးထီၣ်ဒီးကစၢ်ယွၤ ကးထီၣ်တၢ်လၢအဂ့ၤကတၢၢ်လၢယွၤအပူၤန့ၣ်န့ၣ် မ့ၢ်ဝဲဒၣ်စးဖဲနီၣ်ဃံးတၢ်လၢပျၢၤ, စီၤပီလူးကဲထီၣ်တၢ်လၢပျၢၤ, တၢ်လၢပျၢၤ တၢ်လၢအမၤတံာ်တာ်ပတၢ်ဆိမိၣ်ဆိကမိၣ် တၢ်လၢအမၤတံာ်တာ်ပတၢ်ဂံၢ်စၢ်ဘါစၢ် တၢ်စူၢ်တၢ်နာ်သ့ၣ်တဖၣ် တဂီၤညါန့ၣ် ဖးထီၣ်ဃံးအီၤ, တဘျုးဘျီညါ ပတစးဖဲနီၣ်ဃံး တၢ်ဟဲကဲထီၣ်သးလၢပတၢ်အိၣ်မူပူၤလၢတၢ်အ့ၣ်လိာ်ဆိးက့လိာ်တဘျီဘျီ, ပတဲအံၤ ပျၢ်တၢ်ကမၣ် ပျၢ်တၢ်ကမၣ်, တဲဒၣ်ပျၢ်ပျၢ်စ့ မ့ၢ်တစးဖဲနီၣ်ဘၣ်. အဘျီန့ၣ် ပကြၢးစးဖဲနီၣ်ဃံးတၢ်ဂံၢ်စၢ်ဘါစၢ်လၢ တဘျီဘျီဟဲခုထီၣ်သး လၢပဒူၣ်ဖိထၢဖိအပူၤမ့ၢ်ဂ့ၤ, တဘျီလၢတၢ်ဖံးစ့ၢ်ကီးမၤစ့ၢ်ကီးမ့ၢ်ဂ့ၤ, တနံၤအံၤတၢ်ဖးဒံးဖးကမၣ်လီၤသးအိၣ်ရၤက့ၤ လၢတၢ်မၤအပူၤ, ဘၣ်မတၤလၢတဘျီဘျီလၢ ဒူၣ်ဖိထၢဖိတလဲၤသးဒ်အကြၢးလဲၤလဲၣ် မ့ၢ်လၢအဘျီ တၢ်ဖးဒံးဖးကမၣ်လီၤသး, တစးဖဲနီၣ်ဃံးတၢ်သ့ၣ်တဖၣ်န့ၣ်ဘၣ်. တဂီၤညါအံၤ ဒ်သိးဒီးနကစးထီၣ်တၢ်အိၣ်မူလၢအစီၤန့ၣ်, နကစးထီၣ်နဒူၣ်ဖိထၢဖိလၢအစီၤ လၢအပှဲၤဒီးယွၤတၢ်ဆိၣ်ဂ့ၤစ့ၢ်န့ၣ် စးဖဲနီၣ်ဃံး တၢ်လၢတကြၢးတဘၣ် တၢ်လၢခံလၢပျၢၤသ့ၣ်တဖၣ်န့ၣ် ခဲလၢာ် နကကဲထီၣ်ပှၤလၢ န့ၢ်ဘၣ်တၢ်အိၣ်မူလၢအစီၤစ့ၢ်. အၤမ့ၣ်. အန့ၣ်ကဲတၢ်လၢအကါဒိၣ်ဒိၣ်မးလၢတဂီၤညါ တၢတခါ, ဒီးတၢ်ခံမံၤတမံၤန့ၣ်န့ၣ် စီၤပီလူးတဲဝဲဒၣ်ဖဲအဆၢဖိ 22 န့ၣ်, အ့းဖ့းစူး အဆၢဒိၣ် 4 အဆၢဖိ 22 န့ၣ် တဲဒၣ်လၢ ညိကွံာ်နတၢ်အိၣ်မူလီၢ်လံၤ, ทิ้งตัวเก่าไป, တၢ်ဃ့နတၢ်အိၣ်မူလီၢ်လံၤ. တနံၤညါန့ၣ် တၢ်အိၣ်အါမံၤလၢပတၢ်အိၣ်မူပူၤ, ဒ်သိးဒီးပကလဲၤခါဆူညါစ့ၢ် နကစးထီၣ်တၢ်အိၣ်မူလၢအစီၤစ့ၢ်န့ၣ် နဘၣ် တၢ်ဂ့ၤနတၢ်အိၣ်မူတဘျုးခါ, လၢတနံၤညါတၢ်တကြၢးတဘၣ်. အဃိန့ၣ် တၢ်ဂ့ၤမတၤလီၤ စီၤပီလူးတဲဒၣ်အါမံၤဖဲ နမ့ၢ်ဖးလၢ အဆၢဖိ 25, 26 န့ၣ် တဲဘၣ်ဃးဒီး ကွံာ်တ့ၢ်ကွံာ် တၢ်ကတိၤကဘျံးကဘျၣ် တၢ်ကတိၤလိာ်သးလၢ တၢ်မ့ၢ်တၢ်တီ တဂၤဒီးတဂၤတက့ၢ်. အဂ့ၢ်ဒ်အံၤ, ပမ့ၢ်ပဂီၤသကိးပဂီၤလီၤ. စးဒိၣ်ထီၣ်, စးဒိၣ်ထီၣ်ဒီးမၤကမၣ်တၢ်တက့ၢ်. လၢသုတၢ်စးဒိၣ်န့ၣ် သုတဒုးလီၤနုာ်မုာ်တဂ့ၤ, ဒီးဟ့ၣ်မုၣ်ကီၤလံၢ်အလီၢ်တဂ့ၤ. ပှၤလၢအဟုၣ်တၢ်န့ၣ် မ်အသုတဟုၣ်တၢ်လၢၤတဂ့ၤ. အခိၣ်တီလိာ်ဒ်သိး အကဟ့ၣ်နီၤတၢ်လၢပှၤဖှီၣ်ဖိယာ်ဖိ ကျဲးစၢးတၢ်မၤဂ့ၤ လၢအသုးစပှၢ်ပှၤတက့ၢ်. တၢ်ကတိၤအအၢအသီ မ်အသုတဒုးဟဲထီၣ်လၢနထးခိၣ်ပူၤနီတထံၣ်တဂ့ၤ. တၢ်ဟူထီၣ်သးလီကလီကလီတဖၣ်န့ၣ် ကဲတက့ၢ်. အဃိန့ၣ် စီၤပီလူးမၢပတၢ်ဂ့ၤ ပနီၣ်လီၤလံ ทิ้งตัวเก่าออกไป ဒ်သိးနကစးထီၣ်လၢအစီၤစ့န့ၣ်. အဃိန့ၣ် ပတၢ်အိၣ်မူပူၤန့ၣ် ပဟဲခုထီၣ်ဒီး ဟီၣ်ခိၣ် လၢအမ့ၢ်တၢ်လီၤစၢၤလီၤသွဲၣ်လၢ မိၢ်ဒိၣ်ပၢ်ဒိၣ်နၢ်အုကၠီၤဒၣ်, ပဟဲခုထီၣ်တၢ်န့ၣ် ပကိးလၢပှၤတၢ်ဒဲးဘးဖိ. ဘၣ်ဆၣ်မုၢ်တနံၤလၢနစးထီၣ်နတၢ်အိၣ်မူဒီးကစၢ်ယ့ၣ်ၡူးခရံာ်, မုၢ်တနံၤလၢနတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ပတဲလၢပကဲပှၤလၢအစီၤ စီၤပီလူးတဲဝဲဘၣ်ဃးဒီး ဘ့ၣ်လီၤကွံာ်, ဘ့ၣ်လီၤကွံာ်နနီၣ်လီၤလံ, ทิ้งตัวเก่า ဘ့ၣ်လီၤကွံာ်. တနံၤအံၤန့ၣ် တၢ်လၢပကြၢးဘ့ၣ်လီၤဃုာ်တဘျုးမံၤက့, ပတၢ်အိၣ်မူလၢအပူၤကွံာ်န့ၣ်, ဘၣ်ဆၣ်တဘျုးဘျီပဘ့ၣ်လီၤတန့ၢ်ဘၣ်. နဘ့ၣ်လီၤမ့ၢ်တန့ၢ်န့ၣ် ကၢ်လၢအစီၤတစ့ၢ်ဘၣ်လီၤ. ခီညီတၢ်လီၢ်လၢ ကဲအီၤနၤတဘ့ၣ်ထံးမ့ၢ်ပှဲၤထါန့ၣ် နကဆူၣ်လၢလၢအစီၤန့ၣ် နဘၣ်ဆူၣ်ကဲလီၤလံတဘ့ၣ်, ဒ်သိးနဆူၣ်လၢလၢအစီၤကစ့ၢ်. အၤမ့ၣ်. နဖီမ့ၢ်တပၢၤန့ၣ် မ့ၢ်လီၤလံလၢစပၢၤပူၤန့ၣ် နကဖီလၢအစီၤတပၢၤန့ၣ် နဘၣ်စၢဃုာ်က့ၤစပၢၤလီၤလံကစ့ၢ်မ့ၢ်ဧါ, ဒ်သိးနဖီစပၢၤလၢအစီၤ, ဖီမ့ၢ်လၢအစီၤကစ့ၢ်ကီး. တနံၤညါဒ်န့ၣ်က့, ဒ်သိးဒီး နတၢ်အိၣ်မူပူၤ နကန့ၢ်ဘုလၢ, နကန့ၢ်အီၤမ့ၢ်လၢအစီၤန့ၣ် နဘၣ်စၢဃုာ်က့ၤ နမ့ၢ်လီၤလံ လၢအဆံးဘီလၢ အီၣ်တစ့ၢ်လၢအကျါန့ၣ် စၢဃုာ်တၢ်ကၠီဃူလၢ်, နကန့ၢ်ဖီမ့ၢ်လၢအစီၤအီၣ်ဒီးဝံၣ်ဝံၣ်. တဂီၤညါ နမ့ၢ်စးလီၤနတၢ်အိၣ်မူလၢအစီၤ နကစးထီၣ်လၢအစီၤစ့ၢ်န့ၣ် နဘၣ်စၢဃုာ်က့ၤနတၢ်အိၣ်မူ လၢအတကြၢးတဘၣ်ဘၣ်အါမံၤ လၢတဂီၤညါနဘၣ်တၢ်အီၤ. တဘျီပတၢ်အိၣ်မူပူၤလၢ တၢ်လီၤစၢၤလီၤသွဲၣ်လၢတၢ်ဒဲးဘးက့ၤဂီၤ ဒ်သိးစီၤပီလူးတဲန့ၣ်, တဘျီဘၣ်ဃးဒီးတၢ်ကတိၤကဘျံးကဘျၣ်, တၢ်ကါခီကါယီၤ တၢ်စံးတၢ်ကတိၤလၢပှၤခံပှၤလိၤ စံးကတိၤတၢ်ကလီကလး, တၢ်ကျါအံၤန့ၣ် တၢ်ဂ့ၢ်အီၤစ့ၢ်လံ, ဘ့ၣ်လီၤက့ၤအီၤ, စီၤပီလူးတဲပြးလီၤက့ၤ. တဘျီဘျီန့ၣ်ဒီး တၢ်စံးတၢ်ကတိၤန့ၣ် အကဲဒၣ်တခါလၢ မၤဟးဂီၤတၢ်ဒိၣ်မး, ဘၣ်ဘျီန့ၣ် ကတိၤတၢ်န့ၣ်လၢ ခုၣ်ညွံလဲၣ်, ပှၤကနၣ်တမုာ်အတဲ, ဘျီန့ၣ်ပှၤကနၣ်တစ့အတဲ, အဃိန့ၣ် ဘၣ်ဘျီတဲဒၣ်ကစၢ်န့ၣ်တဲလၢ สะใจမုၢ်နီၤလၢ စးတဲကီးတမီန့ၣ်န့ၣ် တဲဒၣ် สะใจได้นาน แต่ว่าคนที่ฟังเนี่ย เขาสะใจไหม အဃိန့ၣ် အကဲဒၣ်တခါလၢ အလိၣ်ဒိၣ်ဒိၣ်မး, တနံၤညါန့ၣ် ဘ့ၣ်လီၤက့ၤ စီၤပီလူး ทิ้งตัวเก่า နခုထီၣ်န့ၣ် ကၠီအၤဒၣ်နီၣ်အုက့ၤဂီၤန့ၣ် ဘၣ်တၢ်ဂ့ၢ်, တၢ်ဂ့ၢ်တၢ်ကတိၤ တကြၢးတဘၣ်ဘၣ်, တၢ်ဂ့ၢ်တၢ်အိၣ်မူ လၢအတဂ့ၤတဘၣ်သ့ၣ်တဖၣ်, ခီဖျိလၢတၢ်အီၣ်တၢ်အီလၢတကြၢးတဘၣ်ဘၣ်. ဘၣ်ဂၤန့ၣ် ကွၢ် ပှၤမၤဟးတဂၤ ကစၢ်န့ၣ်န့ၣ် နီၢ်မီန့ၣ်ပှဲၤန့ၣ် စးမီလၢစနံး 12 နံၣ်န့ၣ် တုၤလၢခါန့ၣ် နံၣ် 60 န့ၣ် နကနၣ်အီပှဲၤနံၣ်လီၤ. ယတဲနီၢ်အီမီန့ၣ်လံ လီၤဂာ်မ့ၢ် နကစၢ်ညါနၢညါလၢမီခုၣ်ညါ ယညါ ဖးထီၣ်ကစ့ၢ်လၢကၤ တဲဒၣ် စးကပီၤဒံးဘဲဘဲလီၤ. အဃိန့ၣ်အါဘျီ ပတၢ်ဂ့ၢ်တစ့ၢ်ဘၣ်. အဃိတဂီၤညါ နမ့ၢ်ကၢ်ထီၣ်တၢ်အိၣ်မူလၢအစီၤစ့ၢ်န့ၣ် နဘၣ်တၢ်ဂ့ၢ် တၢ်အီၣ်လၢတကြၢးတဘၣ်ဘၣ် ဘၣ်ဘျီ အီၣ်မီဧါ အီစ့ဧါ အီယါဘၣ် အီပံၤတကျါန့ၣ် ဒ်သိးနကဲထီၣ်ပှၤလၢအစီၤစ့ၢ်န့ၣ် နဘၣ်တၢ်ဂ့ၢ်တၢ်လၢတကြၢးတဘၣ်ဘၣ်. အအံၤန့ၣ်ပကိးလၢတၢ်အိၣ်မူလီၤလံ မ့ၢ်ဘၣ်လီၤ နမ့ၢ်ဘၣ်တခါလီၤလီၤတခါလီၤ နမ့ၢ်တတၢ်ဂ့ၢ်ဘၣ်န့ၣ် နတၢ်န့ၣ်ကအိၣ်ဒီးနၤဖးယံာ်ဒံး ကကဲထီၣ်တၢ်ကီတၢ်ခဲ. ဒီးဘျီဘျီနစကဲပူၤဘၣ်လၢအတကြၢးတဘၣ်ဘၣ် ဘျီဘျီတၢ်လၢ အတ ไม่ทำให้การเกิดใหม่ได้ กับเริ่มต้นใหม่เสียเนี่ย တဘျုးခါလၢအနီၢ်ကၠးပတၢ်အိၣ်မူ ပှၤကိးလၢအနီၢ်ကၠးအစဲးခံပတၢ်အိၣ်မူတဘျုးခါညါ ခီဖျိတၢ်ကၢၣ်တၢ်ကျူမ့ၢ်ဧါ, တၢ်ကၢၣ်န့ၣ်န့ၣ် ကဲနီၣ်ဂံၢ်တၢလၢတၢ်အိၣ်မူပူၤကီး, လံာ်စီဆှံတဲ သုတကဲထီၣ်ပှၤကၢၣ်ကျူတဂ့ၤ. အဃိန့ၣ်တၢ်ကၢၣ်တၢ်ကျူန့ၣ် ကဲထီၣ်တၢ်တခါလၢမၤစၢ်လီၤနတၢ်အိၣ်မူမူနီၤ. ဖးကလံာ်စီဆှံ ဖးတမူမ့ၢ်ဧါ, လဲၤဘါကယွၤတၢ်ကၢၣ်စး, လဲၤဖဲန့ၣ်တၢ်ကၢၣ်စး တခါတၢ်ကၢၣ်စး, တၢ်ကၢၣ်စးန့ၣ် အဒုးအိၣ်ထီၣ် တၢ်ကီတၢ်ခဲလၢတၢ်ကၢ်ထီၣ်လၢအဂ့ၤ, ဒီပုၢ်ဝဲၢ်နံၣ်ထီၣ်စီလံ, တၢ်ကီညါမၤကုာ်နသးတဂ့ၤ, မၤခုနသး, အၤမ့ၣ်, မၤခုသး, ဂဲၤထၢၣ်ဘူၣ်တၢ်ဘါတၢ်, ဟါလ့လူယၤ, မၤခုသးဂဲၤထၢၣ်, အိးထီၣ်လံအိးထီၣ်လဲၣ် ဖးလံဖးလဲၣ်, အၤမ့ၣ်, အဃိန့ၣ်ကဲတၢ်လိၣ်ဒိၣ်ဒိၣ်မးတဂီၤညါ, တၢ်ဘၣ်အိၣ်လၢယကတၢၢ်လါ ဝံမုၢ်ကျ့ဒီးစၢမ့ၢ်န့ၣ် ထၢသုကုၢ်န့ၣ်, အန့ၣ်န့ၣ် နကၢ်ထီၣ်တသ့နီတဘျီတဲနၤ တၢ်အိၣ်မူန့ၣ်, တဂီၤညါနဘၣ်ကၢ်ထီၣ်, နဘၣ်တၢၢ်က့ၤတၢ်ကုၢ်တၢ်ကျူ, တၢၢ်က့ၤ တၢ်ဃၢတၢ်စူၣ်သ့ၣ်တဖၣ်, တၢၢ်က့ၤတၢ်မံယူမံခ့, အဘျီပတၢ်အိၣ်မူပူၤန့ၣ် ကဲပှၤလၢမံခ့မံစ့ၣ်ပ့ၤ စီၤပီလူးတဲတၢ်ဆၢကတီၢ်ဘၣ်လံ ဖုစၢနီၣ်ထီၣ် ဖုစၢနီၣ်ထီၣ် ကစၢ်ယွၤတဲပှၤအံၣ်စရ့လးဖိ ဂဲၤဆၢထၢၣ် ကဲထီၣ်တၢ်ကပီၤဒီး ฉายแสง จงลุกขึ้นและฉายแสง ဂဲၤထၢၣ်ကပီၤထီၣ်, အဃိတဂီၤညါဒီပုၢ်ဝဲၢ် ပကဘၣ် ဘ့ၣ်လီၤက့ၤပနီၢ်လီၤလံ, ทิ้งตัวเก่าไป, တၢၢ်က့ၤ ဘၣ်လီၤပလီၤကီဒ်တၢ်ဘျုးမ့ၢ်ဒ်လၢပတၢ်အိၣ်မူပူၤ, ပလီၤကီဒ်တၢ်အီၣ်တၢ်အီ, ဒီးပလီၤကီဒ် ပတၢ်ဖံးတၢ်မၤလီၢ်လံၤတဖၣ်, ပလီၤကီဒ်န့ၣ်ခါ လီၤကီဒ်န့ၣ်ခါ, ဒီးအါဘျီန့ၣ် ပတန့ၢ်ဘၣ်တၢ်လၢအစီၤဘၣ်, ပကၢ်ထီၣ်တသ့ဘၣ်, မ့ၢ်လၢနလီၤကီက့ၤနတၢ်လီၢ်လံၤလၢတကြၢးတဘၣ်သ့ၣ်တဖၣ်အါမးဃဲ, တနံၤနံၤဒ်လီၤလီၤ, တနံၤဒ်လီၤလီၤ, အဃိတဂီၤညါန့ၣ် ပကဘၣ်ကၢ်ထီၣ် เริ่มต้นใหม่ ဒီးကစၢ်ယွၤ, ကစၢ်ယွၤကလုၢ်ကထါတဲဒၣ်, စးဖဲနီၣ်ဃ့ ลืมอดีตไปเสีย ตอนนี้เราจะสร้างใหม่ စးဖဲနီၣ်ဃ့တၢ်လီၢ်လံၤတဖၣ်, တၢၢ်က့ၤတၢ်လီၢ်လံၤတဖၣ်ဒီး ယကဆူၣ်ထီၣ်နၤလၢအစီၤလီၤ. အၤမ့ၣ်. အန့ၣ်မ့ၢ်ဒၣ်တၢ်ခံမံၤတမံၤ, တၢ်သၢမံၤတမံၤန့ၣ်န့ၣ် စီၤပီလူးတဲဝဲဒၣ် ဆၢဖိ 30 တၢ်န့ၣ်ဘၣ်ဃးဒီး การปรับปรุงใหม่ การปรับปรุงตัวใหม่ หรือว่าเปลี่ยนแปลงใหม่ ဆၢဖိ 31 န့ၣ် တဲဒၣ်ဒ်လီၤ. 31 န့ၣ် ကယဲၢ်တၢ်ခး ဒီးတၢ်သးဒိၣ် ဒီးတၢ်သးဟ့ ဒီးတၢ်ကလးတၢ် တၢ်ဒုးဒွဲၣ်တၢ် ဒီးကယဲၢ်တၢ်အၢတၢ်သီခဲလၢာ်န့ၣ် ကွံာ်တ့ၢ်ကွံာ်တက့ၢ်. ကွံာ်တ့ၢ်ကွံာ်တက့ၢ်. တဂီၤညါအံၤ တၢ်သၢမံၤန့ၣ်မ့ၢ်ပကိးလၢ ဘှီ ဘၣ်ဘှီ ဘှီမၤဘၣ်လီၤဖီဒ့က့ၤ ปรับปรุงใหม่ တၢ်လၢ ပတၢ်အိၣ်မူန့ၣ် နကဘၣ်ปรับปรุงตัวเอง ပတဲမခီန့ၣ် တဘၣ်မၤကုာ်တစးဘၣ်. နသ့ၣ်ညါတၢ်ဘၣ်လၢနတၢ်အိၣ်မူန့ၣ် ဖဲလဲၣ်ခါလဲၣ် အလီၤထူလီၤကၣ် ဖဲလဲၣ်တခါလဲၣ်လၢ အတလၢတပှဲၤတနံၤညါန့ၣ် နကဘၣ်ဆွံပှဲၤကီး ปรับปรุง ซ่อมใหม่ ปรับปรุงใหม่ အဃိန့ၣ် နတၢ်အိၣ်မူပူၤန့ၣ် နတဂၤလီၤလီၤလီၤ. နံၣ်ထီၣ်စွါ နတဂၤလီၤလီၤ, နစီဆ့ကၤတဘ့ၣ်လီၤလီၤ, နအီၣ်မ့ၢ်စပၢၤတဖျၢၣ်လီၤ. ဘၣ်ဆၣ်ဒီး တၢ်တဘျုးမံၤညါ နကဘၣ် ปรับปรุง မ့ၢ်စ့ၢ်နကထံၣ်ဘၣ် တၢ်ဆိၣ်ဂ့ၤ နကထံၣ်ဘၣ်တၢ်အိၣ်မူအစီၤလၢအဂ့ၤနီၢ်လီၤန့ၣ် တ ปรับปรุง ပတဲမခီလၢပူၤခံဒံး စီၤပီလူးတဲဒၣ်ဘၣ်ဃးဒီး တၢ်ခး, တၢ်ခး တဘျီန့ၣ် ပတၢ်အိၣ်မူပူၤန့ၣ် ခးဒိၣ်မး, ခးလၢပှၤဂုၤပှၤဂၤဂီၢ် ပှၤတဲပၢ်, ပှၤဂၤန့ၣ်မၤဟူတစၢ်တဂ့ၤ, ပၢ်, ပှၤဂၤန့ၣ်န့ၣ် လဲၤလၢဒၢတဂ့ၤ, ပၢ်, အပှၤတဂၤန့ၣ်န့ၣ် အီၣ်မ့ၤဒီတဂ့ၤ. န့ၣ်ခီညီတၢ်အိၣ်မူန့ၣ် ခးမူနီၤ, ကီညီပှၤကညီလၢတၢ်ချၢခံ ကီညီပၢ်ဘၣ်န့ၣ်နီၤ, ပှၤကညီခးန့ၣ်န့ၣ်ရၣ်တဲကနၤ, အိၣ်ခးဃ့က့ၤ, ပှၤန့ၣ်ခးဒိၣ်မး အိၣ်နမဲာ်ညါန့ၣ် တဲတၢ်မုာ်လီၢ်ခံန့ၣ် တဲအီၤနကမီၢ်န့ၣ် ပှၤကညီခးန့ၣ်စံး, ပှၤကညီဘၣ်ဂၤန့ၣ်န့ၣ် နမဲာ်ခိၣ်မဲာ်ညါန့ၣ် မၤသးလ့ကဒ့လီၢ်ခံန့ၣ် ထိၣ်အုၣ်သးန့ၣ် ပှၤကိးပှၤကညီလၢခး, အဃိတနံၤအံၤ တၢ်ခး ต้องปรับปรุงนะครับ တနံၤအံၤမၤလီၤဘျါက့ၤတၢ်ခးန့ၣ်, ဒီးတၢ်သူၣ်ဒိၣ်သးဒိၣ် ဘၣ်ปรับปรุงက့ၤ လၢညါ ဆံးက့ညါနသးဒိၣ်န့ၣ် နသးပှၢ်နသးဒိၣ်န့ၣ် နခိၣ်သးကွၢ်ဟၢလၢလဲၣ်, ပမ့ၢ်တဲလၢနသးဒိၣ်န့ၣ် ปรับปรุง အကဲ တၢ်မၤတံာ်တာ် တၢ်ဆိၣ်ဂ့ၤကျဲမုၢ်နီၤ, တၢ်သူၣ်ဒိၣ်သးဖျိး တၢ်ဖးကဖုလီၤသးကျဲယဲၢ်, အဃိန့ၣ်တၢ်သူၣ်ဟ့သးဟ့, တၢ်သးဟ့တၢ်, ယတၢ်ကျါန့ၣ် ต้องปรับปรุงนะครับ လၢညါန့ၣ်ကဲပှၤလၢကွၢ်ပှၤတမုာ်နီတဂၤဘၣ်, တထံၣ်ပှၤတၢ်ဂ့ၤနီတခါဘၣ်, ထံၣ်ပှၤလဲၤဂၤတဲစ့တမံၤ, တဲနၤယိၣ်ကမီၢ်စ့တမံၤ, တဲကၠီၤပၤကမီၢ်စ့တမံၤ, တဲဖူဝါကမီၢ်စ့တမံၤ, တဲနၤဖၢစ့တမံၤ, တဲဒီးပီလီၢ်စ့တမံၤ, တဲဖူဆွ့စ့တမံၤ, တဲတၢ်ဖိသရၣ်စ့တမံၤ, ဒီး ထံၣ်ဒီးနၤန့ၣ် တဲအဝၤကမီၢ်ထံၣ်ဃီ, တဲအမါကမီၢ်ထံၣ်ဃီ, တဲအဖိလံၤကမီၢ်, ပှၤကညီလၢ အသးတဘၣ်တပှၤနီတဂၤန့ၣ် ဖးနးညီ, တၢ်ကျါမ့ၢ်လၢပတၢ်အိၣ်မူပူၤန့ၣ် တနံၤညါ ปรับปรุงใหม่ ပြးပူၤ, ဘှီဂ့ၤထီၣ်က့ၤ, ဒီးဆူမဲာ်ညါခဲဒၣ် တၢ်ကလၢ်ကထါတၢ်, စတဲပခီန့ၣ်, တိတၢ်န့ၣ် တိတၢ်, တိလဲၤခးလဲၣ်န့ၣ် ကဲထီၣ်တၢ်ကလၢ်ကထါကီကးဖးလီၤ. တိတၢ်ဒီးအဖိန့ၣ် အကၠီခံတကဲး, တိတၢ်ဒီးအဝၤန့ၣ် အကၠီခံတကဲး, တိတၢ်မါန့ၣ် အကၠီခံတကဲး, နတဘၣ်ထဲးပဲလွဲၢ်ဘၣ်, ဘၣ်န့ၣ်တိန့ၣ် ဆီၣ်ထဲးပဲလွဲၢ်န့ၣ်, ဖိတဂီၤညါ တၢ်ကလၢ်ကထါန့ၣ် ဆီၣ်ထဲးထူယၤ, ဘၣ်န့ၣ် အကၠီခံလီၤ ကတၢၢ်က့ၤလၢတၢ်ဆိၣ်ဂီၤ, ကတၢၢ်က့ၤလၢတၢ်ဆိၣ်, ကတၢၢ်က့ၤလၢတၢ်ကတိၤအၢသီ, န့ၣ်ပှၤကိးလၢပှၤကလၢ်တၢ်, ဘၣ်ဘၣ်ဘၣ်န့ၣ်, ပြးပူၤ, ဒ်သိးလၢကစးထီၣ်တၢ်လၢအစီၤစ့န့ၣ် နဘၣ်ပြးပူၤ, စံးလီၤန့ၣ် တၢ်ဒုးဒွဲၣ်တၢ်, ကယဲၢ်တၢ်အၢတၢ်သီခဲလၢာ်န့ၣ်တက့ၢ်. တနံၤညါအံၤ ပကွၢ်တီၢ်မူ, တၢ်ဖဲလဲၣ်တမံၤလဲၣ်လၢ နသ့ၣ်ညါတၢ်ဖဲလၢ ယဂၤ ပှၤကွၢ်ယၤတမုာ်ဘၣ်, ပှၤကွၢ်နတမုာ်ဖဲလဲၣ်တခါလီၤ. ယဂၤ ပှၤလဲၤအိၣ်ယၤတမုာ်ဘၣ်, ပှၤလဲၤအိၣ်ယၤတမုာ်ဖဲလဲၣ်တခါလီၤ. ယဂၤ ပှၤတိၢ်ဒိၣ်ယၤတမုာ်ဘၣ်, ပှၤတိၢ်ဒိၣ်တမုာ်ဖဲလဲၣ်တခါလီၤ. တနံၤညါပှၤမၤသကိးတၢ်ဒီးယၤတမုာ်ယၤန့ၣ် ဖဲလဲၣ်တခါလီၤ. ပြးပူၤမး ဒီးတဂီၤညါဖဲလဲၣ်တခါလီၤ. တၢ်ဆိၣ်ဂ့ၤဟဲတတုၤလၢနအိၣ်ဘၣ်. ဖဲလဲၣ်တခါလီၤလၢနဘါထုကဖၣ်, ကစၢ်ယွၤတစံးဆၢနၤ, ပြးပူၤမး. အၤမ့ၣ်. တဂီၤညါတကစးထီၣ်တၢ်လၢအဂ့ၤန့ၣ် ခီပညီ နကဘၣ်ပြးပူၤပှဲၤအံၤကီး, စးထီၣ်ဆိလၢနကစၢ်, နတဘၣ်ထံၣ်ထဲပှၤဂၤတၢ်လီၤထူလီၤကၢ်ဘၣ်, ထံၣ်လၢနကစၢ်တၢ်လီၤထူလီၤကၢ်ခီက့ၤ, နတဘၣ်ထံၣ်ထဲပှၤဂၤတၢ်တဂ့ၤတဝၢ်, ကွၢ်လၢနကစၢ်ခီက့ၤ, နတၢ်တဂ့ၤပှဲၤမံၤလဲၣ်. စံးတဲမုၢ်ခီန့ၣ် ပှၤဘၣ်ဂၤန့ၣ် ထံၣ်ထဲကစၢ်တၢ်ဂ့ၤလီၤ, တထံၣ်ပှၤတၢ်ဂ့ၤနီတမံၤဘၣ်. ကွၢ်လီၤကစၢ်တၢ်မူန့ၣ် ဂ့ၤခီမံၤဖး, ထါထါလၢကစၢ်န့ၣ်ဒီး ကဲတိၢ်ရၢ်မုၢ်နီၤလီၤ, တသ့ၣ်ညါလီၤသးဘၣ်, တနံၤညါပြးပူၤပှဲၤအံၤ. အၤမ့ၣ်. ဒီးလၢစူၢ်လၢသးတနံၤက့ၤတနံၤညါ, တၢ်အိၣ်ဒ်ဖဲလဲၣ်တမံၤလဲၣ် လၢပကဘၣ်ပြးပူၤ, ဘၣ်မတၤလၢပလဲၤဘါယွၤတမုာ်ဘၣ်လီၤ, မိၢ်စီၤမိၢ်စဲ, ဘၣ်မတၤလၢပမၤတၢ်မၤဘူၣ်တကဲဘၣ်လီၤ, ဘၣ်မတၤလၢပဟ့ၣ်တၢ်ဆံးဆဲးပူတစ့ဘၣ်လီၤ, ဘၣ်မတၤလၢပဘါထုကဖၣ်တၢ်တကဲဘၣ်တစ့ဘၣ်လီၤ, ဘၣ်မတၤလၢနဖးလံာ်စီဆှံတဖျိနီတခီဘၣ် နတၢ်အိၣ်မူပူၤန့ၣ် အဘၣ်မတၤလီၤ. တနံၤညါပြးပူၤမး, အန့ၣ်လဲၣ် คือการเริ่มต้นที่ดี လၢနဂီၢ်တၢ်ဝဲ, ต้องปรับปรุงที่ตัวเอง တမ့ၢ်ဟးထံၣ်ထဲပှၤတၢ်လီၤထူလီၤကၢ်ဘၣ်. ယတဲတဘျုးလီၤလံ, ပှၤပှၤန့ၣ်ဆှၢတၢ်ဘါန့ၣ် တဲတၢ်စ့ဒိၣ်မး, ပကဲပှၤခရံာ်ဖိဘၣ်ဖးလံာ်စီဆှံ, ဘါထုကဖၣ် ကစၢ်ဖးလံာ်စီဆှံနီတခီဘၣ်, ဖးလံာ်စီဆှံတဘျီပှၤမၢဆှၢတၢ်ဘါန့ၣ်, နစးတဲမၤတၢ်လဲၣ်န့ၣ်, နမ့ၢ်တဲပှၤဒ်န့ၣ် နကစၢ်နဘၣ်မၤဂ့ၤ ต้องปรับปรุงด้วยนะครับ ပှၤလီၤန့ၣ် ပတဲတၢ်အဲၣ်တၢ်ကွံ က့ၤလီၤဒၢခိၣ်လီၢ်ပူၤ အ့ၣ်လီၤစးဘၣ် တဲတၢ်စရၣ်စရၣ်, တဲဒ်တၢ်အဲၣ်တၢ်ကွံ ကစၢ်န့ၣ်နးလီၤပသကိး, အအံၤန့ၣ်ကဲဒၣ်တခါလၢ ပကဘၣ်ပြးပူၤ ဘှီက့ၤ လၢတနံၤ လၢပတၢ်အိၣ်မူပူၤ, ဒ်သိးနကစၢ်တၢ်အိၣ်မူစ့န့ၣ် လၢပကစၢ်လီၤ ต้องปรับปรุง ဘှီဂ့ၤဘှီဘၣ်က့ၤလီၤ. အၤမ့ၣ်. အန့ၣ်ကဲတၢ်လိၣ်ဒိၣ်, ဒီးတၢ်လွံၢ်မံၤတမံၤလၢတဂီၤညါန့ၣ် ဆီတလဲ, ပြးပူၤခါန့ၣ် ဘှီက့ၤခါန့ၣ် ဆီတလဲ, ဘၣ်ခါန့ၣ် ဘျံးကဒါဖီတံၢ်ဃီလီၤ. ဆီတလဲတၢ်အိၣ်မူလၢ ဆီတလဲတၢ်အိၣ်မူ, နကဆီတလဲတၢ်အိၣ်မူစ့န့ၣ် တၢ်န့ၣ် နဘၣ်ဆီတလဲတၢ်ဆိကမိၣ် ความคิด နမ့ၢ်ကွၢ်ဖဲဆၢဖိ 29 န့ၣ် ဆၢဖိ 29 န့ၣ် စီၤပီလူးတဲဒၣ်, မ်သုသုတဒုးဟးထီၣ်သုကိာ်ပူၤလၢတၢ်နီတမံၤဂ့ၤ, ဒ်သိးသုကနၢ်ဟူတၢ်တဖၣ်န့ၣ် အဘျုးအဖှိၣ်ဒီးကတိၤတၢ်ဂ့ၤ လၢတၢ်မၤထီၣ်မၤထီတၢ်ဖဲအလီၢ်အိၣ်တက့ၢ်. လံာ်စီဆှံတဲဘၣ်ဃးဒီး ความคิด တၢ်ဆိကမိၣ် တနံၤညါနကဆီတလဲ နတၢ်အိၣ်မူစ့န့ၣ် ဒိးစ့ၢ်လၢတၢ်ဆိကမိၣ်, နဆိကမိၣ်ဒ်လဲၣ် နသးပၢၢ်န့ၣ် ပှၤကညီန့ၣ်, တနံၤညါနဘၣ်ဆိကမိၣ်တၢ်လၢအဂ့ၤ, คิดสิ่งที่ดีๆ ကျဲးစၢးဆိကမိၣ်တၢ်လၢအဂ့ၤ, ဒီးကျဲးစၢးကွၢ်တၢ်လၢအဂ့ၤ, ဒီးကျဲးစၢးမၤတၢ်လၢအဂ့ၤ, ဒီးကျဲးစၢးအိၣ်မူလၢအဂ့ၤ, အန့ၣ်နကထံၣ်ဘၣ် တၢ်ဆီတလဲလၢအဂ့ၤ, เป็นการเปลี่ยนแปลงที่ดี ပတဲမခါလၢခီၣ်ထံးဒံး တၢ်တဘျုးမံၤယၤလၢနကဘၣ်တၢၢ်ဂ့ၤ, တၢ်တဘျုးမံၤလၢနကဘၣ်စးဖ့နီၣ်, တၢ်တဘျုးမံၤယၤလၢနကဘၣ်မၤဘၣ်လီၤဖီဒ့က့ၤ, အဲၣ်ဒိးန့ၣ် တၢ်မ့တမံၤမံၤန့ၣ် ဆီတလဲ ဆွဲထံဃီလီၤ, เปลี่ยนเลย, လၢဂီၤလၢညါနဂဲၤထုး 8 နၣ်ရံၣ် เปลี่ยนเลย ဂဲၤထုးက့ၤဒီးလၢ 5 နၣ်ရံၣ်, ฮาเลลูยา, เปลี่ยนวิถีชีวิตใหม่, တနံၤညါ နဘၣ်ဆီတလဲဘျုးခါညါ နမ့ၢ်တဲတမုာ်ဘၣ် တမုာ်ဘၣ်, ယဲယမၤတစ့ဘၣ်တခါန့ၣ်, အကိးဖဲန့ၣ်ဖးယံာ်ဒံး, ဘၣ်ဆၣ်တဂီၤညါ နမ့ၢ်စးလီၤနတၢ်အိၣ်မူလၢနကးထီၣ်လၢအစီၤစ့န့ၣ်, เปลี่ยนใหม่ ตั้งแต่ความคิดละ တၢ်ဆိကမိၣ်ဆိကမိၣ် ဘၣ်မတၤလၢပှၤဆိကမိၣ်တဲညါလၢ ဆၣ် ดาวเทียม ထီၣ်ညါလၢดาวอังคาร နဆိကမိၣ်တုၤဘျီယၤန့ၣ် နကတဲဆၣ်န့ၣ် ထီၣ်လၢဆၣ်ပူၤန့ၣ် တဲကဘီယူၤ ထီၣ်လၢမူခိၣ် နဆိကမိၣ်ဘျီဘျီယၤ တဂီၤညါအံၤန့ၣ်န့ၣ် ပှၤတနီၤတလိၣ်ဆိကမိၣ်တုၤလၢ တဲထီၣ်ကဘီယူၤထီၣ်လၢဆၣ်ပူၤဝဲ ဆိကမိၣ်ဂၤတုၤလၢ တဲထီၣ်တၢ်အိၣ်မူလဲၤတုၤလၢမူခိၣ်ဘီမုၢ်န့ၣ်ဘၣ်လဲၣ်. ဟါလ့လူယၤ. တလိၣ်ဆိကမိၣ်တုၤလၢန့ၣ်ကျါဘၣ်. ဆိကမိၣ်လၢတဲတၢ်အိၣ်မူတနံၤညါ ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤလီၤန့ၣ် က့ၤအိၣ်ဒီးကစၢ်ယွၤလၢမူခိၣ်ဘီမုၢ်န့ၣ် အန့ၣ်န့ၣ် အိၣ်ခဲလၢ ဆူၣ်ကၠီအမူနီၤလီၤ. ဆိကမိၣ်လၢတနံၤညါ ဆိကမိၣ်တၢ်လၢ တနံၤညါအံၤန့ၣ် ယကမၤဒ်လဲၣ်. ယတၢ်အိၣ်မူန့ၣ် ယနံၣ်လီၤစှၤလီၤစှၤလဲၣ်အံၤန့ၣ် ယကအိၣ်မူဒ်လဲၣ် လံာ်စီဆှံဒီးကကဲတၢ်ဘျုးတၢ်ဖှိၣ်လၢယွၤအဂီၢ်, ယကအိၣ်မူဒ်လဲၣ်လၢကဲထီၣ်တၢ်ဆိၣ်ဂ့ၤလၢ ပှၤဂုၤပှၤဂၤ, ယကအိၣ်မူဒ်လဲၣ်လၢကမၢဆူၣ်မၢဆါပှၤကိးဂၤဒဲး, คิดใหม่ နဆိကမိၣ်လၢအဂ့ၤန့ၣ် ပၢၢ်လၢအဂ့ၤလီၤ. คิดสิ่งใหม่ๆ ทำสิ่งใหม่ๆ กล้าคิดกล้าทำ คิดใหม่ทำใหม่ အန့ၣ် นักการเมือง အတၢ်ကတိၤအံၤ တဝီညါန့ၣ် နီၢ်ကီၢ် နမ့ၢ်မၤနီၢ်ကီၢ်န့ၣ်န့ၣ် ပ့ၤ လၢတၢ်မူပူၤ နကထံၣ်ဘၣ်တၢ်ဆီတလဲစ့ၢ်ကီး ခီဖျိနတၢ်ကးထီၣ် နကွၢ်လံာ်စီဆှံဒီး ကၠီၤအၤဘြၤဟၣ် ကစၢ်ယွၤလဲၤကိးလၢဒၢန့ၣ် ထါတၢ်ကၠီၤအၤဘြၤဟၣ်န့ၣ်န့ၣ် ကဲပှၤထူးတီၤ တၢ်အိၣ်ကီမံၤဖး ဘၣ်ဆၣ်ဒီးကစၢ်ယွၤလဲၤကိးထီၣ် ကၠီၤအၤဘြၤဟၣ် เปลี่ยนชีวิตใหม่ทันที ဖီၣ်ထီၣ်ကစၢ်ယ့ၣ်ၡူးခရံာ် ကစၢ်ယွၤအခံ တနံၤညါဒီပုၢ်ဝဲၢ် နမ့ၢ်စးလီၤလၢနံၣ်စီၤလါစီၤ ကဲနံၣ်လၢဘၣ်ဆိၣ်ဂ့ၤ ကဲနံၣ်လၢအမၢ ကဲနံၣ်လၢပှဲၤဒီးယွၤတၢ်ဆိၣ်ဂ့ၤန့ၣ် ကးထီၣ်လၢနတၢ်ဆိကမိၣ်န့ၣ် คิดใหม่ คิดใหม่ ဆိကမိၣ်ညီညီ ဆိကမိၣ်ဘၣ်ဘၣ် မၤထွဲအီၤညီညီ နကဘၣ်ဆိၣ်ဂ့ၤညီညီက့ၤ အၤမ့ၣ်. အန့ၣ်ကဲတၢ်လိၣ်ဒိၣ် တနံၤညါ เปลี่ยนใหม่ เปลี่ยนความคิด เปลี่ยนการกระทำ ဆီတလဲနတၢ်ဆိကမိၣ် ဆီတလဲနတၢ်မၤ ဆီတလဲတၢ်ကတိၤ လၢညါန့ၣ် တလဲၤမံၤလဲၣ်ဒ် အတစ့ဘၣ် တအီၣ်ဘၣ်ဘၣ် အတန့ၢ်ဘၣ် ဆီတလဲစ့တနံၤညါ လၢယွၤအမံၤ လၢယွၤအဘျုးအဖှိၣ်အဃိန့ၣ် ယွၤမၤစ့ ယမၤစ့ အၤမ့ၣ်. တၢ်တစ့ဘၣ်ဒီးပှၤကညီ မ့ၢ်ယွၤန့ၣ်စ့သးလၢတနံၤညါန့ၣ် เปลี่ยนความคิดใหม่ ဒၣ် လၢ ပမၤစ့ဒီးပမၤကစ့ဝဲက့ၤလဲၣ် လၢအတစ့လၢညါဘၣ်လဲၣ် ယွၤတၢ်န့ၣ် တစ့လၢညါမတၤတဲဒၣ်လဲၣ် မ့ၢ်ဧါ. เปลี่ยนความคิดใหม่ แล้วก็เปลี่ยนคำพูดใหม่ တၢ်ကတိၤန့ၣ် တၢ်ကတိၤလၢညါန့ၣ် နတကျီတကျီလၢဘျီညါန့ၣ် နဖိနလံၤန့ၣ် မၤလိတၢ်တကျိၤနာ်က့န့ၣ် ပကြၢးအီၤ, နဖိနမါန့ၣ် အဂ့ၤအီၤတၢ်တကွံနာ်က့န့ၣ် ပကြၢးအီၤ, အဒ်ပကိးတၢ်ကတိၤလၢအဂ့ၤအပၢ် လၢကဟဲထီၣ်လၢပတၢ်အိၣ်မူပူၤ, အဃိန့ၣ် တဘၣ် မုၢ်ဆ့ၣ်တၢ်ပာ်ကဲအီၤတၢ် နီၣ်ဒီးတၢ် နအိၣ်ဖဲအိၣ်လါအီၤ နမါနစါဂၤန့ၣ် ကမ့ၢ်ကဲနီၤနမါန့ၣ် နကအီၣ်ဘၣ်တဘျုးပၢၢ်ဒီး မ်ကမ့ၢ်နမါန့ၣ် စါဂ့ၤလၢထံကဲထုးဖီနကမီၢ်ဂီၢ်ဒံး, ပှၤတ့လီၤအံသၣ်စှၤန့ၣ် တဲအံသၣ်ဘျါ, တ့လီၤအံသၣ်ဟီ, တတ့လီၤမုၢ်ဆၣ်တဲအံသၣ်တဲ, တၢ်တဲတဲစ့လဲၣ်န့ၣ် တကဲထုးဖီဘၣ်မတၤလဲၣ်, ပှၤဘၣ်ဂၤန့ၣ် တထံၣ်ဒ်န့ၣ်အီၤ တထံၣ်ညါမၤတၢ်ဂ့ၤနီတမံၤဘၣ်. အတၢ်ဂ့ၤအတၢ်ဒီးတဲဝဲတမံၤ အတၢ်မၤတမံၤတဲမံၤ မၤတဂၤန့ၣ်ဒုး စဲးနီတထံၣ်ဘၣ်, ဆိညီခိၣ်ဟူညီကျဲကျဲ, တဲဝဲကဲလၢခံလီၤ မ့ၢ်ခုဒီးခံတစိၤဒီးကဲန့ၣ် ယမၤလီၤ ယကဲန့ၣ်ဝၤတဲဒၣ်, လၢန့ၣ်ခါန့ၣ်, အဃိတနံၤညါန့ၣ်န့ၣ် ဆီတလဲ เปลี่ยนความคิด เปลี่ยนการกระทำ เปลี่ยนคำพูด เปลี่ยนวันเวลาด้วย ဘၣ်ထံးဘၣ်ခရนะครับ တၢ်ဆၢကတီၢ်လၢအိၣ်ဒီးနၤစ့ၢ်တဖၣ်န့ၣ် ဆီတလဲကီး, လၢညါန့ၣ် ကဲထၢၣ် 8 နၣ်ရံၣ် ကဲထၢၣ်က့ၤလၢ 5 နၣ်ရံၣ်ဧါ, အၤမ့ၣ်, အန့ၣ်ကဲတၢ်လိၣ်ဒိၣ်ဒိၣ်မးလၢတၢ်အိၣ်မူပူၤန့ၣ်လီၤ. တုၤဒၣ်လဲာ်လၢ စကဲပဝး ဆီတလဲ เปลี่ยนนิสัย တဘျုးမံၤညါ နကထံၣ်ဘၣ်တၢ်စီ နကထံၣ်ဘၣ်တၢ်ဂ့ၤလၢနကီးန့ၣ်လီၤ. ဒီးတၢ်ယဲၢ်မံၤတမံၤတဂီၤညါန့ၣ် စီၤပီလူးတဲဒၣ် สวมสภาพใหม่ အဆၢဖိ 24 ကူထီၣ်ဆိထီၣ် တၢ်အိၣ်မူအစီၤ, တနံၤညါန့ၣ် နကစးထီၣ်တၢ်အိၣ်မူလၢအစီၤစ့န့ၣ် နဘၣ်စီထီၣ်ဆ့ကၤလၢအစီၤလီၤ. ပကတဲလၢ အဂၤနံၣ်ထီၣ်စီဘျီ ကပြုၢ်တုၤလီၤ, ဟါလ့လူယၤ, ကပြုၢ်တုၤလီၤဃီလီၤ ကပြုၢ်တုၤလီၤ. ပှၤခရံာ်ဖိလၢအကပြုၢ်တုၤန့ၣ်သ့ၣ်ညါ ပှၤခရံာ်ဖိဒီးတၢ်စူၢ်တၢ်နာ်, လါဖးတဂၤဒ်တနၤဂ့ၤ ကဆီနံၤထီၣ်စီၤဒ် ထမၤဒါလၢၤဘၣ်, တဂ့ၤညါကစံးဒၢလၢဖးလီၤအံၤ, မီၢ်နါတလဲၤလီၤ, မီၢ်နါတလဲၤလၢဘျီညါတနၤလူဒံးဝဲ, ဟါလ့လူယၤ, အံၤန့ၣ်ပကိးလၢ สภาพใหม่ စီၤဒီးနဆ့ကၤလၢမ့ၢ်တၢ်စူၢ်တၢ်နာ်, စီၤဒီးနဆ့ကၤလၢမ့ၢ်တၢ်မုၢ်လၢ်လၢယွၤအပူၤ ပၢ်လၢညါဒီးတကးဒ်က့လီၤ, ဘျီညါဒီးတကးက့လၢၤဘၣ်, ကးထံၣ်ယွၤဘျုးဖှိၣ်လီၤ, ကိးမံၤဒဲးဒီးလၢယွၤန့ၣ်လီၤ, ကိးမံၤဒဲးလၢယွၤန့ၣ်လီၤ, အံၤန့ၣ်ပှၤကိးလၢ เปลี่ยนสภาพใหม่ ဆီတလဲ ကူစီလၢစီၤ ဒီးဆီတလဲတၢ်အိၣ်မူလၢညါန့ၣ် ဒူကဲဃဲ ဒူကဲဃဲဘျီညါတိတၢ်မုာ်အီၤ အိၣ်ဒီးတၢ်အဲၣ်တၢ်ကွံ, အန့ၣ်ပှၤကိးလၢဆီထီၣ်တၢ်အဲၣ်တၢ်ကွံဆ့ကၤ, ဆီထီၣ် တၢ်မၤယွၤဒီးဖံးတၢ်မၤဆ့ကၤ, အကဲဆ့ကၤခဲလၢာ်လၢပှၤခရံာ်ဖိမ့ၢ်ဆီထီၣ်အိၣ်ဒီးဃံလၤမုၢ်နီၢ်တကျဲ, ပှၤခရံာ်ဖိလၢတၢ်စူၢ်တၢ်နာ်, ပှၤခရံာ်ဖိလၢဒီးတၢ်မုၢ်လၢ်လၢယွၤ, ပှၤခရံာ်ဖိလၢဒီးတၢ်အဲၣ်တၢ်ကွံ, ပှၤခရံာ်ဖိလၢမၤယွၤဒီးဖံးတၢ်မၤပၢ် အန့ၣ်ကထံၣ်လီၤအဲၣ်လီၤကွံဒိၣ်မး, အဃိတဂီၤညါ နံၤထီၣ်စီၤလံဒီပုၢ်ဝဲၢ် ဆိကမိၣ်စ့ၢ်ကီး, တၢ်တနံၤညါန့ၣ် ယကအိၣ်မူလၢတၢ်နာ်အပူၤအီၤ, ပှၤတီၢ်လိၤန့ၣ်ကမူလၢတၢ်နာ်လီၤ, လၢယစံးတဲန့ၣ်ယၤ, တနံၤယကမူလၢတၢ်နာ်, တနံၤညါန့ၣ် ယကမူလၢ မုၢ်လၢ်တၢ်လၢယွၤအပူၤ, နစံၣ်နစိၤလီၤ ယကစၢ်ယွၤန့ၣ် တၢ်လဲၤမံၤန့ၣ်တကွၢ်လၢယွၤအိၣ်, တနံၤညါဖးစးလၢ မၤမူမၤနီၢ်တထံၣ်, ထူထူယွၤယွၤတဂၤ, အဲၣ်ယွၤမူနီၢ်တထံၣ်တနံၤညါ, ကွၢ်ထီၣ်ကးတကမၤကလဲၣ်နီၤ, တၢ်ညါလၢတနံၤညါဒ် ဆိလီခိၣ်ဖးလံာ်စီဆှံ ဆိလီခိၣ် လဲၤဘူၣ်တၢ်လဲၤဘါတၢ်ထီဘိ, တဟ့ၣ်ညါလၢမၤလီၤဟိလီၤပျီလီၤဆံးနီၤဘၣ်န့ၣ်, မၤထီၣ်ကွၢ်တထံၣ်, တၢ်ကမၤလဲၣ်လၢ ပကကွၢ်နၤန့ၣ် လီၤဃ့လၢမုၢ်နီၢ်လဲၣ် နကၢ်ထီၣ်ဒ်န့ၣ်စ့န့ၣ် တပၢ်, အပှၤတဂၤဒီးလၢညါဒ်တဘူၣ်တၢ်ဘါလၢဘျီဒ်ကမၣ်နံၤဖး, ပၢ်, အတနံၤအတၢ်အိၣ်ဖှိၣ်တဖုတဃိကဆီ, လဲၤဘါညီယွၤပြီပြီ ကၠိဘါယွၤလီၤတိၢ်လၢၤဘၣ် ဘၣ်တဲထီၣ်ဒိၣ်ထီၣ်ကၠိဘါယွၤကါအံၤန့ၣ် ဟါလ့လူယၤ, အန့ၣ်ကဲဒၣ်တခါလၢ ကူထီၣ်ဆိထီၣ် สภาพใหม่ ပကထံၣ်တၢ်အိၣ်စးလၢတၢ်မူန့ၣ် ဆီတလဲလၢအဂ့ၤတဖၣ်, အၤမ့ၣ်, အန့ၣ်မ့ၢ်ဒၣ်တၢ် ယဲၢ်မံၤတမံၤ, အကတၢၢ်တမံၤန့ၣ် စီၤပီလူးတဲဒၣ်ဒ်, နကစၢ်ထီၣ်နတၢ်မူလၢအစီၤန့ၣ် မၤဒ်စီၤကစၢ်ယွၤ เลียนแบบพระเจ้า အဆၢဖိ 12, အဆၢဖိ 12 န့ၣ် တဲဒၣ် ဒီးဝံသးစူၤလိာ်စုသး, စူၢ်ကညီၤလိာ် သးကညီၤလိာ်စုသး, ဒီးပျၢ်လိာ်စုတၢ်ကမၣ်ဒ် ယွၤအိၣ်လၢခရံာ်အပူၤပျၢ်စုတၢ်အသိးတက့ၢ်. ကဲပှၤတဂၤလၢ လီၤဂာ်ဒီး ကစၢ်ယွၤ, နကစၢ်ထီၣ်တၢ်အိၣ်မူလၢအစီၤတနံၤညါန့ၣ် နဘၣ်မၤလိတၢ်လၢကစၢ်ယွၤအအိၣ်, ဒီးနတၢ်အိၣ်မူပူၤန့ၣ် လီၤဂာ်ဒီးကစၢ်ယွၤ တဲဒၣ်ကဲထီၣ်ပှၤလၢအစူၢ်စူၤသးစူၤ, စူၢ်ကညီၤသးကညီၤတၢ်, ပျၢ်ပှၤတၢ်ကမၣ်ဒ်ကစၢ်ယွၤ ဒ်ကစၢ်ယ့ၣ်ၡူးခရံာ်ပျၢ်ပတၢ်အသိးန့ၣ်, နံၣ်ထီၣ်စီၤတနံၤညါအံၤန့ၣ် တၢ်ဘၣ်စးထီၣ်, တၢ်ဘၣ်ကၢခါပှၤတၢ်ကမၣ်နီတဂၤလၢၤဘၣ်. ပှၤမၤကမၣ်နာ်က့ တမီလဲၣ်မီလီၤန့ၣ် ပျၢ်ဝဲခဲလၢာ်. ဟါလ့လူယၤ, နတၢ်အိၣ်မူန့ၣ် မုၢ်ကတၢၢ်တခါဃီ နပျၢ်ပတၢ်ကမၣ်န့ၣ်လီၤ တဲနၤ. နတၢ်အိၣ်မူပူၤန့ၣ် မုၢ်ကတၢၢ်န့ၣ်န့ၣ် တၢ်ဘၣ်ကၢပှၤတၢ်ကမၣ်နီတဂၤတဂ့ၤန့ၣ် မုၢ်ကျါ, မ့ၢ်က့နဖးကဒံးဖးကမၣ်ပှၤဂၤန့ၣ် အတမုာ်နီတခီ နမံၤတန့ၢ်မနုၤခီ နနီၢ်ဘၣ်န့ၣ်, နနီၢ်ဘၣ်လဲၣ်ဘျီလဲၣ်နသးပှံၤဒီး, အဃိတဂီၤညါန့ၣ် တၢ်လၢလိၣ်ဒိၣ်ကတၢၢ်န့ၣ် နကစၢ်တၢ်အိၣ်မူစ့န့ၣ် သးဖ့ၣ်နီၣ်က့ၤပတၢ်ကမူၤကမၣ် လၢဖးတၢ်မူန့ၣ် တုၤဒၣ်နကစၢ်တၢ်ကမၣ်တဖၣ်န့ၣ် သးဖ့ၣ်နီၣ်က့ၤ, နနီၢ်ဘၣ်ဖဲလဲၣ်တဘျီလဲၣ်န့ၣ် သးပှံၤဒီးလီၤနသး, အဃိတဂီၤညါဒီပုၢ်ဝဲၢ်ဧၢ, ကဲမုၢ်နံၤလၢအဂ့ၤကတၢၢ် လၢပကစၢ်တၢ်အိၣ်မူ ကစၢ်ထီၣ်တၢ်လၢအစီၤ เริ่มต้นใหม่ที่ดี ကစၢ်ထီၣ်စီၤတၢ်လၢအဂ့ၤ တဂီၤညါ တၢ်န့ၣ်န့ၣ် ลืมอดีต သးဖ့ၣ်နီၣ်က့ၤတၢ်လီၤလံၤ, ခံခါတခါန့ၣ် ทิ้งตัวเก่า တဂ့ၤနတၢ်အိၣ်မူလၢတကြၢးတဘၣ်ခဲလၢာ်, ဒီးသၢခါတခါန့ၣ် ปรับปรุง တၢ်တမံၤန့ၣ် တဂ့ၤတစဲးမ့ၢ်ကနဘၣ် ปรับปรุงให้มันดีขึ้น မၤဂ့ၤထီၣ်က့ၤ, ဒီးလွံၢ်ခါတခါန့ၣ်န့ၣ် เปลี่ยนใหม่ အလဲၣ်ဘၣ်ခါန့ၣ် တဂ့ၤလီၤ, ဆီတလဲလၢဖး မၤလၢအစီၤ, မၤလၢအစီၤအီၣ်လၢအစီၤ လၢယွၤအဂီၢ်, ဒီးဆူညါတခါန့ၣ်န့ၣ် ဆီထီၣ် တုၤမ့ၢ်ဆ့ကၤလီၤလံၤဘျီန့ၣ် နဘၣ်ဘၣ်ဟံးစီလၢအစီၤတဘ့ၣ်လီၤ. ဒီးကတၢၢ်တခါန့ၣ်န့ၣ် ဆူၣ်ထီၣ်နတၢ်အိၣ်မူ လီၤဂာ်ဒီးကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်တဲ မၤလိတၢ်လၢယၤ, ယသးစူၤ, ယသးဆီၣ်လီၤယသးလၢတနံၤ နမ့ၢ်သးစူၤ, နမ့ၢ်သးဆီၣ်လီၤသးလၢနဖီကစၢ်ယ့ၣ်ၡူးခရံာ်အခံန့ၣ် နတၢ်အိၣ်မူပူၤ နကထံၣ်ဘၣ်တၢ်ဆိၣ်ဂ့ၤအဒိၣ်အါန့ၣ်လီၤ. အၤမ့ၣ်. မ်ယွၤဆိၣ်ဂ့ၤက့ၤလၢကထါ ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးနီၢ်ဂၤဒဲးတဂီၤညါ, မ်နံၣ်ထီၣ်စီၤ 2026 န့ၣ် ကဟဲဆှၢဒီးဝဲကိးနီၢ်ဂၤဒဲးလၢတၢ်ဂံၢ်တၢ်ဘါ, တၢ်သူၣ်ခုသးခု, တၢ်ခု, တၢ် သူၣ်ဖှံသးညီ လၢပကိးမူဒီး န့ၢ်ဘၣ်တၢ်အိၣ်မူလၢအစီၤတဲာ်တဲာ် လၢယွၤအပူၤ, နမ့ၢ်အိၣ်မူလၢအစီၤ နကန့ၢ်ဘၣ်တၢ်လၢအစီၤ, နမ့ၢ်မိၢ်လၢအစီၤ, နကထံၣ်ဘၣ်တၢ်လၢအစီၤ, နမ့ၢ်မိၢ်လၢအစီၤ, တၢ်ဆိၣ်ဂ့ၤလၢအစီၤအစီၤတကတုၤလၢနဂီၢ်နီတဘျီဘၣ်. အၤမ့ၣ်. မ်ယွၤဆိၣ်ဂ့ၤက့ၤလၢကထါဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးဒံးနီၢ်ဂၤဒဲးတဂီၤညါအံၤတက့ၢ်. အၤမ့ၣ်. တဂီၤညါ ဒီပုၢ်ဝဲၢ် နုာ်လီၤတဘျုးဂၤနီၤ စံးဘျုးယွၤဘျုးဖှိၣ်, တဂီၤညါန့ၣ် နံၣ်ထီၣ်စီၤလံ, မၤခုၣ်ဒီးစးကဲကဲလၢအဘျီညါ, ထုးဂီၤနီၤ, ယွၤဘျုးဖှိၣ်လီၤ. ขอพระเจ้าเมตตา ประทานสติปัญญาเสริมกำลังในการเริ่มต้นชีวิตใหม่ ကၢ်ထီၣ်ဃီတဂီၤညါ မူဂီၤလီၤဂာ်တၢ်ထုကဖၣ်ယိၤတခါ လၢဂီၤနီၢ်ခု, က့ၤတတုၤလၢၤဘၣ်ကါ. တဂီၤညါ တိၢ်နီၣ်ဃာ်လီၤနၤထုကဖၣ်က့ၤနီၤ, ဒီပုၢ်ဝဲၢ်စဘၣ်လံဂၤဘျီညါ နံၣ်ထီၣ်စီၤယဲ, အဃိန့ၣ် အိၣ်တခါလၢပကဘါထုကဖၣ်နီၤ, ပကဆိကမိၣ်ကစၢ်ကလုၢ်ကထါလၢပမၤလိစ့ၢ်ကီးတဂီၤညါ, အဃိန့ၣ် ဃ့တၢ်ဆိၣ်ဂ့ၤလၢတဂီၤညါလၢပတၢ်အိၣ်မူပူၤလၢပကစးထီၣ်တၢ်အိၣ်မူ, အဃိန့ၣ် နမ့ၢ်တဆိကမိၣ်တ့ၢ်န့ၣ် တလီၤဆီနီတမံၤ, နံၣ်ထီၣ်စီၤလါထီၣ်စီၤဘၣ်ဆၣ် ပမ့ၢ်ဆိကမိၣ်တ့ၢ် ကဲတၢ်အါမံၤလၢပကြၢးအိၣ်မူဒီးပကြၢးမၤအဂီၢ်န့ၣ်, နကထံၣ်ဘၣ်တၢ်ဆီတလဲဒီပုၢ်ဝဲၢ်, ကစၢ်ယွၤတဲဒၣ် ယကမၤတၢ်လၢအစီၤ, พระเจ้า สร้าง အကမၤက့ၤပှၤအံၣ်စရ့လးဖိလၢအစီၤ, ပှၤဂီၢ်မုၢ်လၢအစီၤ, အိၣ်လၢတၢ်ကဲကုၢ်ယံၤလံ တနံၤညါမၤက့ၤလၢအစီၤ, အိၣ်လၢတၢ်နးတၢ်ဖှီၣ်ပူၤလံ မၤက့ၤလၢအစီၤ, အဃိတနံၤညါလိၣ်ဘၣ် လၢကစၢ်ယွၤကိးဒီးပှၤနီၤ, ค่าฮอหมอที่ทำเผื่องบมา ที่จะสร้างหอประชุม หมอคิดจะถวาย โอเค ပကဘါထုကဖၣ်ကစၢ်ယွၤနီၤ, မိၢ်မံကွဲလီၤဖဲန့ၣ်, ပၢ်စီၤပယီၤ တၢ်ဘျုးတၢ်ဖှိၣ်ဒိၣ်မးတဂီၤညါ စံးဘျုးယွၤဘျုးဖှိၣ်ဒိၣ်ဒိၣ်အါ လၢယွၤနမၤတၢ်ဒိၣ်လၢပဂီၢ်လီၤ. တၢ်ဘျုးဒိၣ်မးတဂီၤညါ ပဆၢနီၤမၤလိစ့ၢ်ကီးယွၤနကလုၢ်ကထါ, ကစၢ်ယွၤကတိၤဒီးပှၤအံၣ်စရ့လးဖိ လၢတဘၣ်ပျံၤတၢ်နီတမံၤဘၣ်, တဘၣ်ဘၣ်ယိၣ်စုလၢၤဘၣ် ယကိးဒီးနၤ, ဒီးယကမၤတၢ်လၢအစီၤ တၢ်လၢအပူၤဃ့လၢအမ့ၢ်တၢ်ကဲကုၢ်တၢ် အိၣ်လၢတၢ်တကြၢးတဘၣ်အပူၤန့ၣ် တနံၤအံၤန့ၣ် အိၣ်မူလၢအစီၤ, နကဘၣ်ဆိၣ်ဂ့ၤ, အဃိတဂီၤညါပမၤလိန့ၣ် ကဲထီၣ်တၢ်ဂံၢ်တၢ်ဘါဒိၣ်မး, စီၤပီလူးတဲဝဲအါမံၤစ့ၢ်ကီး တၢ်လၢအတမၤထီၣ်မၤထီပတၢ်အိၣ်မူစ့ၢ်န့ၣ်မ့ၢ်လၢ တၢ်လီၢ်လံၤဖီဃာ်တဖၣ်န့ၣ်အိၣ်လၢပတၢ်အိၣ်မူပူၤ, ခီဖျိလၢတၢ်စူၢ်တၢ်နာ် လီၢ်လံၤလီၢ်လံၤ, ခီဖျိလၢပတၢ်အိၣ်မူဒၣ်ဝဲ စကဲပိဝၤ တၢ်စံးတၢ်ကတိၤ တၢ်ဖးဆူၣ်ဖးဆါ, တၢ်လၢအိၣ်ဖျါတနံၤဂီၢ်တနံၤဂီၢ်န့ၣ် ဘၣ်ဃးခါန့ၣ် တဘၣ်ဃးလံာ်စီဆှံနီတစဲးဘၣ်, ဘၣ်ဃးန့ၣ် တဘၣ်ဃးယွၤတၢ်ဘၣ်ဆူၣ်ဘၣ်ဆါနီတစဲးဘၣ်, ဘၣ်ဆၣ်ဒီးပအိၣ်မူဒ်န့ၣ် ဘၣ်မနုၤပသ့ၣ်ညါလၢတၢ်ကတိၤအအၢအစီၤန့ၣ်တကြၢးဘၣ်, တၢ်ကတိၤတၢ်လၢပှၤခံပှၤလိၤန့ၣ်တကြၢးဘၣ်, အါဘျီပဆိကမိၣ်တၢ်ကလါကထါ တၢ်ဒူတၢ်ဟ့ တၢ်ဒုၣ်ဒွဲၣ်တၢ်တကျါန့ၣ် တမၤထီၣ်မၤထီနီတမံၤ တမၤကစီစီန့ၣ် တၢ်မိၣ်တဲသးတၢ်အူန့ၣ်, အဃိန့ၣ် အါကၢဘျီကဲထီၣ်တၢ်ကီတၢ်ခဲတၢ်အိၣ်မူလၢပဂီၢ်, ပစးထီၣ်တၢ်အိၣ်မူအစီၤတသ့နီတဘျီဘၣ်. ဟူတနံၤနံၤဒ်လီၤလီၤ ခံနံၤဒ်လီၤလီၤ, တဘျီဘျီန့ၣ်ဒ်န့ၣ်က့ တၢ်အိၣ်မူလၢနီၢ်ခိနီၢ်ခီပှၤဂုၤပှၤဂၤ, ပှၤဘၣ်ဘျုးဘၣ်ဖှိၣ်လၢကစၢ်ယွၤပှၤလဲၤစၢကလုာ်လံ ပှၤပအိၣ်ဒ်စ့ၢ်ဖူလါန့ၣ် ဖးယံၤဖးယီၤ မ့ၢ်လၢပတၢ်အိၣ်မူ, ပတန့ၢ်ဆီတလဲပတၢ်ဆိကမိၣ်ဘၣ်, ပတန့ၢ်ဆီတလဲပသူၣ်ပသးဒီးကစၢ်ယွၤ, ပတန့ၢ်စးထီၣ်တၢ်အိၣ်မူဒီးယွၤနီတဘျီဘၣ်. ပဆ့ၣ်နီၤဖဲန့ၣ် ပှၤစ့ၢ်ကီးပှၤကဲထၢၣ်ပှၤလဲၤစၢကလုာ် ပမ့ၢ်ဖဲန့ၣ်, အဃိန့ၣ်ပၢ်စီၤယွၤတဂီၤညါအံၤ နံၣ်ထီၣ်စီၤဒီးလံ ဒ်သိးပတၢ်ဆၢကတီၢ်အိၣ်ဒ်လီၤဒီးပှၤန့ၣ် မ့ၢ်အဖုၣ်ထီၣ်ပတသ့ၣ်ညါဘၣ်. ဘၣ်တဂၤဂၤန့ၣ် ကိးက့ၤတနံၤ အိၣ်က့ၤတလါခံလါ ဘၣ်ဆၣ်ဒီး ပကစးထီၣ်ဒီးကစၢ်ယွၤ တၢ်ဒိၣ်ကတၢၢ်န့ၣ် ပကချုးန့ၢ်တၢ်ဆၢကတီၢ် ဖဲမုၢ်တနံၤလၢကစၢ်ယ့ၣ်ၡူးခရံာ်မ့ၢ်ဟဲက့ၤ, ဖဲမုၢ်တနံၤလၢကစၢ်ယွၤမ့ၢ်ဃ့က့ၤပှၤ, ပနာ်စ့ၢ်ကီးတုၤလၢပတၢ်အိၣ်မူ ပကန့ၢ်ဘၣ်တၢ်လၢတၢ်ပှဲၤလၢယွၤအပူၤန့ၣ်လီၤ. အိၣ်ဒီးပှၤလၢတဂီၤညါ မ်ပကဲထီၣ်နဖိနလံၤလၢ ဒိးန့ၢ်ဘၣ်ဆူၣ်စီဆါစီတဲတဲ, ဒိးန့ၢ်ဘၣ်တၢ်အိၣ်မူလၢယွၤအပူၤတဲတဲ, လၢတဂီၤညါ ခီဖျိတၢ်စးထီၣ်န့ၣ်လီၤ. ဟ့ၣ်ဂံၢ်ဟ့ၣ်ဘါပှၤလၢပကစးထီၣ်စ့လၢတဂီၤညါ, အိၣ်ဒီးပှၤဒီးမၤစၢၤဘၣ်က့ၤ, ပကစးထီၣ်အိၣ်မူ, ပကစးထီၣ်မၤ, ပကစးထီၣ်ကနၣ်တၢ်, ပကစးထီၣ်လဲၤတၢ်ဒီးကစၢ်ယွၤ ဒ်သိးဒီးပကထံၣ်ဘၣ်တၢ်ဆိၣ်ဂ့ၤအဒိၣ်အါန့ၣ်, အိၣ်ဒီးပှၤဒီးမၤစၢၤဘၣ်က့ၤတက့ၢ်. တဂီၤညါ ခီဟီၣ်မိၢ်ဝဲလိၣ်ဘၣ်တၢ်ထုကဖၣ်လၢ တၢ်အိၣ်ဖှိၣ်ဒ့လၢဖးဝဲန့ၣ် အဝဲဒၣ်ကမၤထီၣ်တၢ်ဒုးခိၣ်လီၢ်, အဃိန့ၣ်လိၣ်ဘၣ်တၢ်ထုကဖၣ်, လီၤဆီဒၣ်တၢ်ဆူးတၢ်ဆါလၢအမ့ၢ်ကျိၣ်စ့တဖၣ်, အဃိန့ၣ်ပၢ်ကစၢ်ယွၤကတဲာ်ကတီၤတၢ်လၢအဂီၢ် နမ့ၢ် ကျိၣ်ကစၢ်စ့ကစၢ် ဒီးတၢ်ခဲလၢာ်ခဲဆ့န့ၣ်မ့ၢ်နတၢ်လီၤ. အဃိန့ၣ် ကစၢ်ယွၤဆိၣ်ဂ့ၤက့ၤနဖိနလံၤလၢအမၤတၢ် ဟ့ၣ်လီၤတၢ်ဆိၣ်ဂ့ၤလၢအဂီၢ် ဒ်သိးတကနၣ်ဘၣ်တၢ်ဆိၣ်ဂ့ၤ လၢကစၢ်ယွၤအိၣ်အါဂီၢ်ဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါမၤစၢၤဘၣ်က့ၤနီၢ်ဖိ ဒီးတၢ်ဖုပှၢ် အိၣ်လၢကီၢ်ချၢန့ၣ် အဝဲကဟဲက့ၤလၢကီၢ်ကၠီၣ်တဲၣ် ဒ်သိးကဟဲက့ၤလၢကျဲဒီတဘိညါ ပူၤဖျဲးတၢ်ကီတၢ်ခဲခဲလၢာ်ခဲဆ့, ဒီးကက့ၤဒီကဘီယူၤ ဘၣ်တဆံကသီၣ် 4 နၣ်ရံၣ်, အဃိန့ၣ်ကက့ၤဝဲဒၣ်မုာ်မုာ်ကုၢ်ကုၢ်, ဒီးက့ၤလံာ်စီၤကီကျါနာ်က့ၤ, ကညီနကဆှၢ ဒ်သိးကပူၤဖျဲးဒီးတၢ် ကလံၤမုၢ်ပူၤဖျဲးဒီးတၢ်ကီတၢ်ခဲခဲလၢာ်ခဲဆ့ ကက့ၤတုၤဝဲဒၣ်မုာ်မုာ်ကုၢ်ကုၢ်, ဒီးဝဲဒၣ် ကဘၣ်ဖံးဘၣ်မၤတၢ်ဒ် ဘၣ်တၢ်ဂံၢ်တၢ်ဘါလၢကစၢ်ယွၤတကိးဒီးမၤစၢၤဘၣ်က့ၤန့ၣ်လီၤ. မ့ၢ်ဆါဝဲလိာ်ဘၣ်တၢ်ထုကဖၣ်လၢ เผื่อลูกทองที่ป่วยเป็นโรคมะเร็ง ตอนนี้กลับไปอยู่ที่บ้าน ขาบวมและอาการหนักมาก ลุงทองနီၤ တဂီၤညါဘါထုကဖၣ်တၢ်လၢလူထီအဂီၢ်, အဝဲဘၣ်တၢ်ဆါမရ့ၣ်, အဃိန့ၣ်တၢ်နါကျါ အဃိန့ၣ်ပှၤကစၢ်ပှၤဘၣ်မရ့ၣ်န့ၣ်န့ၣ် ဖးနါညါတဘီၣ်ဘၣ်, အဃိန့ၣ်ပှၤဘၣ်စံးဘၣ်အိၣ်လီၤ. အဃိတနံၤညါတမံၤတလၢ်က့ၤဒီး ကစၢ်ယွၤနတၢ် လူထီန့ၣ် အကဲနတၢ်, အဃိန့ၣ်ပတၢ်ဘၣ် ကစၢ်ယွၤဘၣ်စးလၢတၢ်မူဒ်လဲၣ် ပနၢ်တပၢၢ်ဘၣ်. ကစၢ်ယွၤမ့ၢ်ဘၣ်ဆူးဘၣ်ဆါလၢကိးမူဒံး ဒီးကစၢ်ယွၤနကမၤတၢ်လၢအဂီၢ်, ပလၢၢ်ထိးဘၣ်အီၤတဂီၤညါဒ်သိးဒီး တၢ်ဆူးတၢ်ဆါကဘူၣ်က့ၤဘျါက့ၤဝဲဒၣ်လၢနစိနကမီၤ, ဆိၣ်ဒီးမၤစၢၤဘၣ်က့ၤ ဘၣ်ဆၣ်တၢ်မူမ့ၢ်နတၢ်, တၢ်ခဲလၢာ်ခဲဆ့န့ၣ် အိၣ်လၢယွၤစုပူၤလီၤ. ကစၢ်ယွၤ, ကနါစူးပာ်သ့လၢယွၤ, နမၤတၢ်လၢအဂ့ၤကတၢၢ်လၢပဂီၢ်, ယွၤနမၤတၢ်လၢအအၢလၢပဂီၢ်နီတဘျီဘၣ်. ယွၤနမၤဂ့ၤပှၤကိးဘျီဒဲး ဆိၣ်ဒီးမၤစၢၤဘၣ်က့ၤပှၤတက့ၢ်. อธิษฐานคนที่ไม่สบายทั่วๆไป တဂီၤညါပှၤအါဂၤတအိၣ်ဆူၣ်အိၣ်ချ့ဘၣ်, ဘၣ်တမုာ်ထါကျါကူကဆဲ, တနီၤနီၤဘၣ်တၢ်ဆါဒ်သိးပစတံဆိလီၤ ဘၣ်မရ့ၣ်, တနီၤဘၣ်โรคไตวาย, တနီၤဘၣ်โรคเรื้อรัง တဘျုးမံၤညါ, တနီၤနီၤဘၣ်တၢ်ဆူးတၢ်ဆါ ကိၢ်စၢ်ဂ့ၤဆါ ဂုၢ်ဖၢဆါ, တနီၤနီၤတၢ်ဘၣ်ဒီတဂၤညါ တနီၤဟးတစ့ဃ့ၢ်တစ့လၢၤဘၣ်, ဘၣ်ဆူးဘၣ်ဆါန့ၣ် တၢ်ကီတၢ်ခဲရၣ်တမး တဂီၤညါလၢကစၢ်ယ့ၣ်ၡူးခရံာ်မံၤ, မ်ကစၢ်ယွၤနကပလၢၢ်ဘၣ်ဒီပုၢ်ဝဲၢ်ကိးဂၤဒဲး တဂီၤညါလၢဘၣ်ဆူးဘၣ်ဆါလီၤဘှံးလီၤတီၤ, ကဘူၣ်က့ၤဘျါက့ၤ အိၣ်ဒီးတၢ်စူၢ်ကုၢ်သးခု တၢ်စူၢ်မုာ်သးမုာ်လၢအကြၢးဒီးနံၣ်စီၤလါစီၤ, ဆိၣ်ဒီးမၤစၢၤဘၣ်က့ၤန့ၣ်လီၤ. တဂီၤညါအံၤ မ်ပၢ်ဖဲဝဲလိာ်ဘၣ်တၢ်ထုကဖၣ် วันนี้หมอนัดไปตรวจที่โรงพยาบาล ဝဲတဂီၤညါလိာ်ဘၣ်တၢ်ထုကဖၣ် လၢကစၢ်နကဆိၣ်ဂ့ၤဘၣ်က့ၤစ့ၢ်ကီး, ဖဲလၢဝဲဒၣ်ကဘၣ်လဲၤ လၢတၢ်ဆါဟံၣ်လၢမီၢ်နါဒီး လိၣ်ဘၣ်တၢ်ထုကဖၣ်လၢယွၤန့ၣ်ကလဲၤဃုာ်တၢ်ဒီးလၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤ ဟ့ၣ်ဂံၢ်ဘါဘၣ်က့ၤတက့ၢ်. တဂီၤညါဘါထုကဖၣ်လၢဒါဂ့ၤမိၢ်အဂီၢ် အဃိန့ၣ် လိၣ်ဘၣ်တၢ်ထုကဖၣ် လၢကစၢ်နကဆိၣ်ဂ့ၤဒီးမၤစၢၤက့ၤ တၢ်အိၣ်မူလၢတၢ်လဲၤခီဖျိစ့ၢ်ကီး အါမံၤတၢ်လၢဘၣ်ကွၢ်ဆၢၣ်မဲာ်ဝဲ တဘျီဘျီအိၣ်ဒီးတၢ်ကီတၢ်ခဲ တဘျီဘျီစ့ၢ်ကီးလၢတၢ်ဂံၢ်စၢ်ဘါစၢ် တဂီၤညါပၢ်ကစၢ်ယွၤ ဆိၣ်ဂ့ၤဒီးမၤစၢၤဘၣ်က့ၤဒါဂ့ၤမိၢ်လၢတၢ်ဂံၢ်စၢ်ဘါစၢ်လၢတၢ်လီၤဘှံးလီၤတီၤ လၢတၢ်တဘၣ်လီၢ်ဘၣ်ကျဲတဖၣ်ဒီး ဃ့လၢကစၢ်ယွၤနကဟဲလီၤဒီးတိစၢၤမၤစၢၤဒီးပၢဆှၢဂံၢ်ဘါဘၣ်က့ၤ နံၣ်စီၤလါစီၤလံ ကဒိးန့ၢ်ဘၣ်တၢ်စူၢ်က့ၤသးခုလၢကစၢ်ယွၤအပူၤ ဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါန့ၣ်လီၤ. တဂီၤညါဘါထုကဖၣ်တၢ်လၢ ဖူဆၢမၢၣ် ဖံစိမ်ထါ ဒီးဒီးဖံအူဘိၣ် တဂီၤညါဘါထုကဖၣ်လၢဒီပုၢ်ဝဲၢ်ခံဂၤလၢ စိမ်ထါဒီးဒီးအူဘိၣ် အဝဲဒၣ်လိၣ် ပလိၣ်ဘါထုကဖၣ်လၢအဂီၢ် အဝဲကဲပှၤစူၢ်က့ၤနာ်က့ၤတၢ်စီ ဒီးပလိၣ်ဘၣ်လၢအဝဲကအိၣ်ဒီးဂံၢ်ဆူၣ်ဘါဆူၣ်လၢသူၣ်လၢသးလၢတၢ်စူၢ်တၢ်နာ် ကကဲထီၣ်ပှၤလၢသူၣ်လီၤတၢ်အိၣ်မူလၢကစၢ်ယွၤလီၤတံၢ်လီၤဆဲး ဒီးမုၢ်တနံၤကဒိးန့ၢ်ဘၣ်တၢ်ဆိၣ်ဂ့ၤ ဒိးန့ၢ်ဘၣ်တၢ်ဂံၢ်တၢ်ဘါလၢကစၢ်ယွၤအအိၣ် ဆိၣ်ဂ့ၤဒီးမၤစၢၤဒီးဟ့ၣ်ဂံၢ်ဟ့ၣ်ဘါဘၣ်က့ၤလၢတဂီၤညါန့ၣ်လီၤ. တဂီၤညါဘါထုကဖၣ်တၢ်လၢ လမ်းဒွန်အဂီၢ် အဝဲလိၣ်ဘၣ်တၢ်ထုကဖၣ် လၢတဂီၤညါကဲ วันแรกของปีนี้ ขอตัวเองและครอบครัวจะมีสุขภาพ တဂီၤညါဘါထုကဖၣ်လၢသရၣ်မုၣ်ဘိ ဒီးသရၣ်ဒိၣ်အဂီၢ်စ့ၢ်ကီး အဝဲလၢတၢ်ဖံးတၢ်မၤတၢ်အိၣ်မူအပူၤ ဒီးလိၣ်ဘၣ်တၢ်ဂံၢ်တၢ်ဘါလၢကစၢ်ယွၤနကတိစၢၤမၤစၢၤဒီးပၢဆှၢဟံၣ်ဘါ လၢတၢ်ဖံးတၢ်မၤလၢ သရၣ်မုၣ်ဘိမၤတၢ်မ့ၢ်ဂ့ၤ လၢအဖိပၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤ ဒီးလိၣ်ဘၣ်လၢကစၢ်ယွၤနကအိၣ်ဒီးမၤစၢၤဒူၣ်ဖိထၢဖိ ပူဖိခွါကိးဂၤဒဲးလၢအလီၢ်ကျဲဒၣ်ဝဲ ကစၢ်ယွၤနကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးနီၢ်သူၣ်နီၢ်သးခဲလၢာ်န့ၣ် အိၣ်ဒီးမၤစၢၤဘၣ်က့ၤတက့ၢ်. တဂီၤညါဘါထုကဖၣ်တၢ်လၢပပုၢ် ကၠီမၤတီမူ လိၣ်ဘၣ်တၢ်ထုကဖၣ်လၢ งานรับใช้ လၢအဖိပၢ်အဂီၢ် လိၣ်ဘၣ်တၢ်ထုကဖၣ် ဒီးสุขภาพ ဘါထုကဖၣ်လၢတၢ်အိၣ်ဆူၣ်အိၣ်ချ့ဒီးဖိအလံၤအဂီၢ်ကိးဂၤဒဲးစ့ၢ်ကီး လိၣ်ဘၣ်တၢ်ထုကဖၣ်လၢအဝဲသ့ၣ်တဖၣ် ကအိၣ်ဒီးတၢ်သးတဖျၢၣ်ဃီ တၢ်စဲဘူးဒီးကစၢ်ယွၤ ကအိၣ်ဒီးတၢ်ဒိၣ်ထီၣ်ထီထီၣ်လၢတၢ်ကူၣ်ဘၣ်ကူၣ်သ့တၢ်စံၣ်ညီၣ်နၢ်ပၢၢ် အဃိန့ၣ် တနံၤညါအံၤ အဝဲဒၣ်ဘၣ်ကွၢ်ဖိကွၢ်လံၤလၢဒၢးပူၤန့ၣ်ဒီး ဟ့ၣ်ဂံၢ်ဘါ ဆိၣ်ဂ့ၤဒီးမၤစၢၤဘၣ်က့ၤကိးဂၤဒဲး တဂၤလၢလီၢ်ကျဲဒၣ်ဝဲ လီၤဆီတၢ်မၤယွၤတၢ်ဖံးတၢ်မၤ ဒီးလိၣ်ဘၣ်တၢ်စိတၢ်ကမီၤ လိၣ်ဘၣ်တၢ်ကူၣ်ဘၣ်ကူၣ်သ့ လဲၤခီဖျိလၢကစၢ်ယွၤအအိၣ်ဒီးတဘျီန့ၣ် ပတဲလၢ မၤယွၤတၢ်န့ၣ် ညီ တဘျီပတဲညီထုကဲတၢ်အိၣ်ဖှိၣ်စရၣ်န့ၣ် မၤတၢ်ဘီ အဃိန့ၣ် တမ့ၢ်တၢ်ဒ်သိးဒီးဝဲအါဂၤဆိကမိၣ်ဘၣ် ပှၤလၢအကဲဝဲကျါန့ၣ် ပှၤသ့ၣ်ညါဝဲ ဒီးပှၤလၢတမၤကျါန့ၣ် ပှၤလၢနၢ်တပၢၢ်ဘၣ်ဆၣ်တမံၤတလၢ်ဂ့ၤတဂီၤညါအံၤ ဆိၣ်ဂ့ၤဘၣ်က့ၤနခ့နပှၤ ကိးဂၤဒဲး လၢနံၣ်ထီၣ်စီတဘ့ၣ်ညါ ပဆၢထံၣ်ဘၣ်လၢနခ့နပှၤအိၣ်ဒီးတၢ်ဂံၢ်တၢ်ဘါ အိၣ်ဒီးတၢ်သူၣ်ဆူၣ်သးဆူၣ် အိၣ်ဒီးတၢ်သူၣ်မံသးမုာ်လၢတၢ်မၤယွၤတၢ်ဖံးတၢ်မၤ ဆိၣ်ဂ့ၤဒီးမၤစၢၤဘၣ်က့ၤ ဒီးကစၢ်ယွၤန့ၣ်က รับรอง အတၢ်အိၣ်မူကိးမံၤဒဲးလီၤ. ကးလီၤလၢနီၢ်ခိနီၢ်ခီ တၢ်အိၣ်တနံၤဂီၢ်တနံၤဂီၢ်မ့ၢ်ဂ့ၤ ဒီးတၢ်ဖံးတၢ်မၤ တနီၤနီၤဘၣ်ဆှၢဖိဆှၢလံ တနီၤနီၤဘၣ်ကွၢ်ထွဲတၢ်တဘျုးမံၤဒံး အဃိန့ၣ်လိၣ်ဘၣ်တၢ်ထုကဖၣ် အဃိန့ၣ် ပကဲနာ်က့ၤတၢ်အိၣ်ဖှိၣ်စရၣ်နာ်က့ၤတဘျီဘျီန့ၣ် တၢ်မၤအီၤလၢပစုပူၤတဘျီန့ၣ် ပမၤစ့ၢ်ကီးတၢ်လၢနီၢ်ခိနီၢ်ခီ န့ၣ်ယွၤန့ၣ်ကဟ့ၣ်ဘၣ်ပှၤလၢနီၢ်ခိနီၢ်ခီမ့ၢ်ဂ့ၤ လၢသူၣ်လၢသးကိးကပၤဒဲးန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. ပစံးဘျုးနၤဒိၣ်မးတဂီၤညါလၢတၢ်ခဲလၢာ်ခဲဆ့အပူၤလီၤ. ပာ်လီၤက့ၤဒီးတၢ်အိၣ်မူတနံၤညါလၢစုပူၤလီၤ. ကစၢ်န့ၣ်ကဆှၢပှၤကိးနီၢ်ဂၤဒဲးတဂီၤညါ တဂၤဒီးတဂၤလၢပလီၢ်ပကျဲဒၣ်ဝဲ အိၣ်ဒီးတၢ်ဖံးတၢ်မၤ အိၣ်ဒီးတၢ်လဲၤတၢ်က့ၤ ယွၤန့ၣ်ကဆှၢပှၤ ဆိၣ်ဂ့ၤက့ၤဒူၣ်ဖိထၢဖိကိးဒူၣ်ကိးထၢဒဲးတဂီၤညါ တနီၤနီၤပအိၣ်လၢအမဲရကၤကီၢ် တနီၤအိၣ်လၢ Canada တနီၤလၢ ประเทศเกาหลี တနီၤအိၣ်လၢ Taiwan တနီၤအိၣ်လၢ ကီၢ်ပယီၤ ဒီးပအိၣ်လၢတၢ်လီၢ်အါပူၤတဂီၤညါ လၢ ภาคใต้ လၢ ภาคกลาง လၢ ภาคเหนือ အဃိန့ၣ် က့ၤဘါထုကဖၣ်လၢဒီးဝဲကိးဂၤဒဲးအဂီၢ် လၢယွၤန့ၣ်ကအိၣ်ဒီးပှၤ လၢကီၢ်တၢ်အိၣ်မူကိးဒူၣ်ကိးထၢဒဲး ဒီးနံၣ်ထီၣ်စီလါထီၣ်စီန့ၣ် ပကန့ၢ်ဘၣ်တၢ်လၢအစီ ဒီးပကိးမူလၢအစီ န့ၢ်ဘၣ်တၢ်လၢအဂဲၤကွၢ် လၢခီဖျိလၢကစၢ်ယွၤအအိၣ် ဆိၣ်ဂ့ၤဒီးမၤစၢၤဘၣ်က့ၤ လူလီၤဂာ်လီၤတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဆါတပျၢ်ခီလၢဒူၣ်ဖိထၢဖိအပူၤ တၢ်နူပၢၢ်နၢ်ပၢၢ်လီၤစး တၢ်အဲၣ်ထူအဲၣ်ယွၤ အဃိန့ၣ် မ့ၢ်တိၢ်တၢ်န့ၣ် ကနၢ်ပၢၢ်လီၤစးအဃိန့ၣ် ပလိၣ်ဘၣ်တၢ်ထုကဖၣ်လၢဟံၣ်ဖိဃီဖိကိးဒူၣ်ကိးထၢဒဲး အိၣ်ဘၣ်လၢတၢ်အဲၣ်တၢ်ကွံအပူၤ လၢတၢ်ဆါတပျၢ်ခီအပူၤ ဒီးယွၤတၢ်ဆိၣ်ဂ့ၤဆိၣ်ဝါအါအါဂီၢ်ဂီၢ်လီၤ. ကလီၤဘၣ်လၢဟံၣ်ဖိဃီဖိန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤ ဆိၣ်ဂ့ၤဘၣ်က့ၤတၢ်အိၣ်ဖှိၣ်ကိးဖုဒဲး တၢ်ဖံးတၢ်မၤတၢ်သးခုကစီၣ် ဆၢထံၣ်ဘၣ်တၢ်အိၣ်သးခုကစီၣ် တၢ်ကဒိးလဲၤထီၣ်မူထီၣ်အဂီၢ် ဆိၣ်ဂ့ၤဒီးမၤစၢၤက့ၤ ဆိၣ်ဂ့ၤဒီးမၤစၢၤစ့ၢ်ကီးကီၢ်ကၠီၣ်တဲၣ် ပူလၢပူၤတဘ့ၣ်ညါန့ၣ် တၢ်ကီတၢ်ခဲအါမ့ၢ်တညါ ပကွၢ်လၢကီၢ်ခိၣ်ချၢ မ့ၢ်ကွၢ်လၢတၢ်ဝးတရံး တၢ်ကစီၣ်ဟဲလၢတမံၤဒီးတမံၤန့ၣ် အိၣ်ထဲတၢ်ဘၣ်ယိၣ်ဆါအုး အိၣ်ထဲလၢတၢ်ကီတၢ်ခဲအိၣ်ဝဲ ဘၣ်ဆၣ်လၢတမံၤညါ ပနာ်စ့ၢ်ကီးတၢ်လၢ ကစၢ်ယွၤန့ၣ်မ့ၢ်ယွၤတဂၤလၢမၤမုာ်ထီၣ်က့ၤ ကီၢ်ချၢခံတဘ့ၣ်ညါစ့ၢ် ဒီးတၢ်ခဲလၢာ်ခဲဆ့န့ၣ် ဆိၣ်လီၤပှၤလီၤ လၢတနံၤဂီၢ်တနံၤ ပစံးအိၣ်မူဒီး ဖးဂံၢ်ဖးဘါလၢယွၤအပူၤ ဆိၣ်ဂ့ၤဒီးမၤစၢၤပှၤတက့ၢ်. ပစံးဘျုးနၤ အိၣ်ဒီးပှၤကိးမုၢ်နံၤဒဲး ပတၢ်အိၣ်မူပူၤန့ၣ် အမုာ်မ့ၢ်ဂ့ၤ တမုာ်မ့ၢ်ဂ့ၤ တဘျီဘျီ အိၣ်နာ်က့ၤလၢတၢ်ကိၢ်တၢ်ဂီၤကတီၢ်နာ်က့ၤန့ၣ် ကစၢ်ယွၤဟဲလီၤလၢပူၤဆူကျါဒီးကွၢ်တၢ်လၢပဂီၢ် ဆိၣ်ဂ့ၤက့ၤပှၤတက့ၢ်. ပစံးဘျုးနၤလီၤ လၢတၢ်ကိးမုၢ်ဒဲးအပူၤ ပာ်လီၤကဒီးတနံၤအံၤလၢစုပူၤလီၤ. ဘၣ်လဲၤဘၣ်က့ၤ တနီၤဖိမုၣ်ဖိခွါဖိလံၤလၢတၢ်ဖံးလိမၤလိ ဒီးဘၣ်လဲၤမၤလိက့ၤတၢ်လံ ဒီးကၠိကအီထီၣ် ကၠိစရၣ်တဖၣ်ကလဲၤစိာ်လိတၢ် တနီၤမၤတၢ်ရိဘၣ်န့ၣ်ကလဲၤရိဘၣ် အဃိန့ၣ် ကဘၣ်တဖၣ်လၢကစၢ်ယွၤန့ၣ်ကဆိၣ်ဂ့ၤဘၣ်က့ၤ ပဖိမုၣ်ဖိခွါဖိလံၤ ဒီပုၢ်ဒီဝဲၢ်ကိးနီၢ်ဂၤဒဲး တဂၤလၢပလီၢ်ပကျဲတၢ်ဖံးတၢ်မၤဒၣ်ဝဲ ကမ့ၢ်မုၢ်နံၤလၢအမုာ်ကတၢၢ် လၢပကၢ်လီၤတၢ်မူတနွံညါ လၢတၢ်ဖံးတၢ်မၤတလဲၤတၢ်က့ၤ ကစၢ်ယွၤန့ၣ်ကဆှၢပှၤကိးနီၢ်ဂၤဒဲး တုၤတၢ်လၢတၢ်ပှဲၤဒီးပှၤတစုန့ၣ် ဘၣ်တဖၣ်ပဃ့နၤခီဖျိကစၢ်ခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်. ဟါလ့လူယၤ. စံးဘျုးယွၤလူၤကွၢ်စူၢ်က့ၤကဒါဝဲကိးဂၤဒဲးတဂီၤညါ လၢပစံးနီၤထီၣ် မၤန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်အဂ့ၤလၢတဂီၤညါ မ်ယွၤဆိၣ်ဂ့ၤဒီးဝဲကိးနီၢ်ဂၤဒဲးတဂီၤညါ လဲၤမုာ်မုာ် ကဲမုာ်မုာ် အီၣ်ကွံာ်ကွံာ် လၢဂီၤန့ၣ် ဆၢမနီၤက့ၤတဂ့ၤနီၤ အိၣ်စ့ၢ်ကီးဘၣ်စ့ၢ်ကီးယွၤ ပကဲပှၤလၢအစီလံ တမ့ၢ်ပှၤလီၢ်လံၤလၢၤဘၣ်, ပှၤစီလၢခု ကဲပှၤစီလၢ ဂဲၤထၢၣ်ဂီၢ် ကဲပှၤစီလၢ ဒဲးမုၢ်ဆါဖှံနီၤ ယွၤကဆိၣ်ဂ့ၤပှၤကိးနီၢ်ဂၤဒဲးန့ၣ်လီၤ. Bye.